FS Karen History YouTube channel. ကဲ ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး ဖုကဆီထံ, ဖုကဆီထံန့ၣ်နီၤ, တၢ်တကူးဒုးကဲဒၣ် 15 ကူး, တၢ် 15 ကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ဝါ နၤနီၤ ဖဲန့ၣ်တဘျီန့ၣ် တၢ်တဲဖုကဆီထံန့ၣ်လီၤ မၤနၢၤက့ၤဝဲသရၣ်တဂၤန့ၣ်ဝံၤလီၤန့ၣ် ပှၤသရၣ်တဂၤန့ၣ် ပီၢ်ယၢ်လီၤက့ၤသးလံနၤ. တဘျီန့ၣ် သရၣ်န့ၣ် ချံးလီၤခီၣ်ဘါလီၤဝဲဒၣ်မီၤနဲၣ်န့ၣ်, မီၤနဲၣ်ဖုကဆီထံန့ၣ်နီၤ. တဘျီဒၢဘံၣ်ထီၣ်ယံၤလီၤကွၢ်ထီၣ်မီၤနဲၣ်မဲာ်န့ၣ်နၤ, ကဲ တၢ်တဲအီၤမီၤနဲၣ်နၤ, ပှၢ်တမံၤမံၤဒီး ပှၢ်နဟးထီၣ်ဟးလီၤဒီး မ့ၢ်တၢ်ဘီန့ၣ် ပာ်တစိစိယၤ တၢ်တဲအီၤ. ဖုကဆီထံတၢ်တဲအီၤ နကမၤမနုၤလဲၣ် တကးဖိပှၢ်. တဲသးဆိကမိၣ်သးတၢ်တတီၤညါအံၤဒီး ပှၤသးကပီၢ်ယၢ်လီၤက့ၤသးသးလီၤ, သးတမၤတၢ်အၢတၢ်သီလၢၤဘၣ်, အဃိန့ၣ် တၢ်ဘီမ့ၢ်ပာ်ဒီး ပျဲကၤထီၣ်ဘၣ်သးတၢ်ဘီတထံၣ်မးနၤ တၢ်တဲအီၤ. ဖုကဆီထံန့ၣ် ကျဲၤခါခိၣ်ကျဲ ကျဲကျဲပှၢ် တၢ်တဲအီၤတကးဖိပှၢ်ဧၢ, နတၢ်ဆၢတဲာ်သးန့ၣ်ဂ့ၤလီၤ. ဘၣ်မနုၤဃိလဲၣ် တၢ်လၢပကဲထီၣ်ပှၤကညီအံၤန့ၣ် ပကမၤအၢမၤသီတၢ်သ့မတၤန့ၣ် တချုးလၢပသံအီၤ ပမ့ၢ်ပီၢ်ယၢ်လီၤသးမ့ၢ်ချုးဒီး မ့ၢ်တၢ်လၢအဂ့ၤဖးဒိၣ်ဒီးညါ. ကဲ တမံၤမံၤမံၤလိၣ်သူၣ်ကိၢ်သးဂီၤရ့ၣ် သးဟးန့ၢ်သးဝဲဒၣ်သးတၢ်ဘီန့ၣ် ပာ်ထီဘိလီၤ. အဃိန့ၣ်ဒီး သးကပျဲကၤကနၤတၢ်ဘီဒၣ်ဝဲ ဒ်ဝဲဒၣ်. တဘျီန့ၣ် ဖုကဆီထံန့ၣ် လူၤန့ၢ်ဝဲဒၣ်အခိၣ်ဘျီဒီး ပျဲကၤထီၣ်ဝဲတပှဲၤဖိန့ၣ်နီၤ. ခီဖျိလၢဝဲတကၤဘၣ်တၢ်ဘီနီတဘျီဒံးဘၣ်ဒီး ကၤတၢ်တဘျီဒီး ကဘၣ်ကဲဝဲတပှဲၤန့ၣ် ညါပှၢ်နာ်က့သ့ၣ်ဂ့ၤဒီး ခီဖျိလၢပှၤပျဲကၤထီၣ်တဂၤန့ၣ် တမ့ၢ်သီခါပှၢ်ဘၣ်, ကဲဒၣ်မီၤနဲၣ်အဃိဒီး မီၤနဲၣ်ပျဲကၤထီၣ်အီၤဒီး ကဘၣ်ကဲတပှဲၤဖိန့ၣ် ခီဖျိညါပှၢ်နာ်က့သ့ၣ်ဂ့ၤ အကဘၣ်ဘၣ်လီၤမီၤနဲၣ်လီၤ. မီၤနဲၣ်န့ၣ် ပကတဲမး ဖုကဆီထံန့ၣ် အဝဲကၤတၢ်ဘီန့ၣ် အကဲဝဲနဲၣ် ပကတဲမးအဝၢ်ဒိၣ်န့ၢ်အီၤတဃိဒီး ဘၣ်ဘၣ်လီၤမီၤနဲၣ်လီၤ. တုၤလၢဝဲဒၣ်ပကတဲမးပျဲကၤထီၣ်တၢ်ဘီဝံၤလီၤ ဘၣ်လီၤမီၤနဲၣ်ဃဲ ဃဲ တုၤလၢဘၣ်လီၤဝံၤဘျီဒီး ပှၤ အကစၢ်န့ၣ် တၢ်တွဲလီၤဘှံးလီၤတီၤယံၤနၤ တၢ်တွဲသရၣ်တဂၤန့ၣ်နၤ, ပှၤဘျီဝဲကွၢ်ထီၣ်မီၤနဲၣ်မဲာ်သးန့ၣ် တၢ်တဲကဲမီၤနဲၣ်ဧၢ, တချုးလၢသးက့ၤလၢသးတၢ်လီၢ်တၢ်ကျဲဘၣ်န့ၣ် အအံၤဒ်သးတၢ်ဂ့ၤတၢ်ဝါဒီးအိၣ်ဒီးတဘျုးမျိုးတဘျုးကလုာ်ညါ, အဃိန့ၣ် သးကဟ့ၣ်သးလီၤက့ၤနၤ, ဘၣ်မနုၤဃိလဲၣ် ခါဆူမဲာ်ညါဒီး နကဘၣ်သူဘၣ်အီၤအိၣ်ဒံး, အဃိန့ၣ် အိၣ်ခိးသးတကၠိဖိနီၤ, သးကလဲၤဟံးန့ၢ်နၤလၢချၢဖးဒိၣ်တခိၣ်န့ၣ်ခီၣ်ထံးန့ၣ် မီၤနဲၣ်ဖုကဆီထံတၢ်တဲဘျီဒီး ပှၤသရၣ်တဂၤန့ၣ် ဝဲတကၢထီၣ်ခံလီၤဒီး လဲၤဝဲဒၣ်ဖဲအိၣ်လၢချၢဖးဒိၣ်ဖဲန့ၣ်တခိၣ်နၤ တၢ်တဲဝဲ ဝဲနၤတဘျီန့ၣ် သရၣ်န့ၣ်နၤ ပှၢ်တပှၢ်ဖိန့ၣ် အဝဲလဲၤ လဲၤလဲၤတုၤဖဲချၢဖးဒိၣ်တခိၣ်န့ၣ် ခီၣ်ထံးလဲၤဖီၣ်ထီၣ်ဝဲတၢ်ဖိတၢ်လံၤန့ၣ် တၢ်တဲဝဲဒၣ်ပှၤ ဟဲက့ၤကၠီၤထီၣ်လံ, ဟဲက့ၤ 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 တုၤထီၣ်ဖဲဖုကဆီထံခီၣ်ထံးလီၤဒီး ဆ့ၣ်နီၤတဝးက့ၢ်လီၤခီလီၤ ဟုၣ်ဒုးဝဲဒၣ်ဖုကဆီထံန့ၣ်, ဖုကဆီထံန့ၣ် ကွၢ်လီၤဒၣ်ဃဲ ဃဲဃဲ အိၣ်ဒၣ်သ့ၣ်ဝၣ်က့ၤတက့ၤတက့ၤ ဒ်သိးလၢဝဲဆးဝဲဒ်သိးအ့ကွဲးန့ၣ်နၤဧၢ, ပှၤဘံဝဲဒၣ်လုၢ်မုၢ်မုၢ်နီၢ်နီၢ်နၤ တၢ်တဲဝဲဒၣ်. တဘျီဖုကဆီထံတၢ်တဲအီၤဘျီတပှဲၤဖိ, နဟ့ၣ်သးတၢ်ဃဲအကဲမတၤဒုလဲၣ်, အဂ့ၤလၢမတၤဒုလီၤဒၣ်. တဘျီန့ၣ် တၢ်တဲဖုသးပှၢ်တဂၤန့ၣ် သရၣ်တဂၤန့ၣ် တဲဝဲဒၣ်ဖုကဆီထံန့ၣ် တၢ်တဲသရၣ်ဖးဒိၣ်မီၤနဲၣ်ဧၢ, တၢ်လၢသးကဟ့ၣ်သးနၤတၢ်တခါအံၤန့ၣ် ကဲဒၣ်အ့ကွဲးတခါန့ၣ်ဟီဒ်န့ၣ် တၢ်ကဲဝဲဒၣ်တၢ်တမံၤလၢအကၠိဆိလီၤ. ဘၣ်မနုၤဃိလဲၣ် ဒ်သိးလၢနတၢ်ဖိတၢ်လံၤဒီးဘီသိၣ်ဂီၤကဆီဂီၤတၢ်သ့ၣ်တဖၣ်န့ၣ် နမ့ၢ်ကျါတံၢ်ဒီးအ့ကွဲးတခါန့ၣ် ပှၤကၠိဆိလီၤညါဖးဒိၣ်ညါ. အဃိန့ၣ်န့ၣ် သးကဟ့ၣ်သးလီၤက့ၤနၤ, ခါဆူမဲာ်ညါနကဘၣ်ဟးမၤစၢၤပှၤဂုၤပှၤဂၤန့ၣ် အိၣ်ဒီးဒီဒူၣ်ဒီထၢဒံး မ့ၢ်သးဒီးသးတလီၤကီလီၤဘၣ်, သးကပာ်တ့ၢ်က့ၤတၢ်သ့ၣ်တဖၣ်ခဲလၢာ်လီၤ. သးကမၤက့ၤလၢဖဲယါတယါလီၤ. မ့ၢ်ဘၣ်ဃးလၢတၢ်အူတၢ်ပီဒ်တကလုာ်ဒီး သးဆိကမိၣ်ဒီးသးတမၤဃုာ်လၢၤဘၣ်. ကဲ အံၤလၢတၢ်ဖိတၢ်လံၤဒီး အိၣ်ထီၣ်က့ၤသၢဒုဒံး, ဘျီန့ၣ်ထုးထီၣ်ဝဲလၢတၢ်ဖိဖဲန့ၣ်သၢဒုနၤ, တၢ်ဖိသၢဒုန့ၣ် လၢအကျါန့ၣ် တၢ်တဲပာ်ဒီးပနၢ်န့ၣ်ခံဒု, ပနၢ်သူကြ့နၤ, လၢဝဲတဒုန့ၣ် တၢ်ဖိတၢ်နါဖးဂီၤတဒုနၤဧၢ, ဘၣ်မနုၤဃိလဲၣ် ဖဲအဝဲမၤဒံးတၢ်လၢညါခါ အကဲဒၣ်သရၣ်တၢ်အူတၢ်ပီအဃိန့ၣ် ဘူၣ်တၢ်မုၢ်ဃၢ် ဘူၣ်တၢ်ဝံတၢ်နါနၤဧၢ, အဃိန့ၣ် ပာ်ဒီးတၢ်ဂီၤဖိဖးဂီၤတဒုနၤ တၢ်နါဖးဂီၤန့ၣ် တဘျီမီၤနဲၣ်န့ၣ် ကွၢ်လီၤကျဲၤကျါခိၣ်ကျဲၤ ကျဲၤကျဲၤကျဲၤလီၤ ဝဲကွၢ်ထီၣ်မီၤနဲၣ်မဲာ်န့ၣ် ကိးကွံာ်လၢသရၣ်ဖးဒိၣ်မီၤနဲၣ်မး ကွၢ်ထီၣ်ဝဲန့ၣ်ကဲ တၢ်တဲအီၤသရၣ်ဖးဒိၣ်မီၤနဲၣ်ဧၢ, မ့မ့ၢ်လၢပနၢ်ခံဒုဒီး တၢ်နါဖးဂီၤတဒုန့ၣ် တၢ်သၢဒုန့ၣ် အကၠိဆူၣ်မး, ဘၣ်မနုၤအသးမၢအီၣ်အါလီၤကတၢၢ်လီၤတၢ်သၢဒုန့ၣ်, ဒ်သိးလၢတဘျီတခီၣ်နတၢ်မ့ၢ်လီၤတိၤလီၤကၤ မ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်အၢတၢ်သီလၢနမၤမ့ၢ်တန့ၢ်လၢၤဘၣ်န့ၣ် အဘၣ်ဖုးန့ၣ်မး အဒိန့ၣ်, အဃိန့ၣ် နသူဝဲတၢ်သၢဒုန့ၣ် နကျါတံၢ်ဒီးအ့ကွဲးန့ၣ် အကၠိဆူၣ်တဘျုးစးညါ, အဃိန့ၣ် ကမၤစၢၤနၤကသ့သ့ တၢ်မၤဒ်သးသ့ၣ်ညါမး နၤဒ်နအိၣ်လၢတၢ်အူတၢ်ပီ တၢ်ကူၣ်ဘၣ်ကူၣ်သ့ တၢ်ဂ့ၤတၢ်ဝါလၢနဒိးန့ၢ်ဘၣ်ဒ်ဒီဒူၣ်ဒီထၢညါ, ဘၣ်ဆၣ်သနာ်က့ဒီး ဖဲတၢ်မ့ၢ်တအိၣ်အလီၢ်ဘၣ်န့ၣ် နသူသ့လီၤ တၢ်တဲအီၤ. ဖုကဆီထံန့ၣ် ကျဲၤကခိၣ်ကျဲၤကျဲၤ တၢ်ဘျုးလီၤ တၢ်တဲအီၤတကွဲးဖိ, တဘျီဒ်န့ၣ် အိၣ်ဒံး တၢ်တဲမီၤနဲၣ်ဧၢ အိၣ်ဒံးတဘျုး မံၤညါဒၣ်ဝဲတလၢာ်ဒံးဘၣ်, ကဲ, အအံၤမ့ၢ်ဘၣ်ဃးလၢပနဲဃီၣ်သ့ၣ်တဖၣ်န့ၣ် သးကဟ့ၣ်သါက့ၤနၤလီၤ တၢ်တဲအီၤသရၣ်ဖးဒိၣ်မီၤနဲၣ် မ့ၢ်ဘၣ်ဃးလၢပနဲဃီၣ်သ့ၣ်တဖၣ်န့ၣ် နရိးတၢ်အူတၢ်ပီန့ၣ် တဲဝဲဒၣ်အမ့ၢ်ကဲထီၣ်နမၤကဲထီၣ်မ့ၢ်ဝံၤန့ၣ်, မူခိၣ်မ့ၢ်စူၤသ့ၣ်မ့ၢ်ဂ့ၤ ကလံၤမ့ၢ်ဟဲသ့ၣ်မတၤန့ၣ် တဲဝဲပနဲဃီၣ်တဘှဲတလီၤပ့ၤဘၣ် အိၣ်လၢတၢ်စူၤကျါနာ်က့သ့ၣ်တလီၤပ့ၤဘၣ် တၢ်တဲအီၤ. ဖုကဆီထံကနၣ်အီၤယၢ်ဃီ အပှၤဘၣ်ပိာ်နၤ တၢ်တဲဝဲဒၣ်, မ့ၢ်မၤပနဲဃီၣ်ယၤဒ်ထံဆးထံဆးတဲဝဲဒၣ်. န့ၣ်န့ၣ် ဖုကဆီထံဒ်ဆ့ၣ်နီၤတဝီကံၣ်လီၤခီၣ်တဲသကိးတၢ်ဒီးနံၤနူၤ, နံၤနူၤနံၤနူၤနၤဧၢ, ဖုကဆီထံန့ၣ် တၢ်တဲဝဲဒၣ်ကွၢ်ဝဲဒၣ်သရၣ်တဂၤန့ၣ် အတၢ်လီၤဘှံးလီၤတီၤက့လီၤနၤဧၢ, တၢ်လီၤဘှံးလီၤတီၤဘျီဒီး ဝဲနၤတဘျီဒီး တၢ်တဲဝဲဒၣ်မ့မ့ၢ်သရၣ်တဂၤန့ၣ် တဲကဒီးဖုကဆီထံန့ၣ် တၢ်တဲကဲ သရၣ်ဖးဒိၣ်မီၤနဲၣ်ဧၢ, သးတၢ်ဖိတၢ်လံၤဒုးအိၣ်ဒံးတမျိုးန့ၣ် တဲဝဲတလၢာ်ဘၣ်အိၣ်ဒံးတခါန့ၣ်, န့ၣ်သးထၢဖျိးလၢန့ၣ်တဖျၢၣ်န့ၣ် တဲဝဲဖဲသးဒုးလီၤနၤအခါန့ၣ် သးထၢလီၤတဲာ်ဖဲန့ၣ်မး, အဃိန့ၣ်မ့ၢ်ဝဲနကၠီသးဖိလဲၤဟံးန့ၢ်တထံၣ် တၢ်တဲအီၤ. တဘျီမီၤနဲၣ်န့ၣ်ကွၢ်ဃီၤဝဲဒၣ်ပတဲမး ကၠီလီဘီန့ၣ်, ဘျီကၠီလီဘီဂဲၤဆၢထၢၣ်ဘျီဒီး လဲၤဟံးဝဲသရၣ်တဂၤန့ၣ်အထၢၣ်န့ၣ်နၤ, တုၤလၢဝဲလဲၤဟံးဝဲဝံၤလီၤဒီး ဟဲက့ၤဟ့ၣ်ဒံးဝဲမီၤနဲၣ်ဖုကဆီထံန့ၣ်, ဘျီန့ၣ်ဖုကဆီထံန့ၣ် တၢ်တဲဝဲဘူးလီၤတၢ်လၢအထၢၣ်ဘျီန့ၣ်ပူၤန့ၣ် တၢ်အိၣ်ဒီးလၢစ့ကွီၤတကွီၤနၤဧၢ, ဒ်သိးလုၢ်လၢပှၤမၤန့ၢ်ဝဲဒၣ်ပှၤပိာ်န့ၣ်မူးမူးနီၢ်နီၢ်နၤ, ပှၤမၤန့ၢ်အဖီဝဲန့ၣ် ဒဲးကံၣ်ဒဲးဝ့ၤန့ၣ်ကွၢ်ဂ့ၤမးနၤဧၢ. တဘျီဒ်န့ၣ် တၢ်တဲဝဲဒၣ် ဖုကဆီထံကွၢ်လီၤနတၢ်ဖဲလဲၣ် တပှဲၤဖိနမၤလၢနစ့ကွီၤတကွီၤ နလုၢ်ကွီၤတကွီၤဟါအံၤဒီး ဖီလီၤဒၣ်အံၤ အဂ့ၤလၢမနုၤဃိလီၤနပျံၤကွံာ် တၢ်တဲအီၤကဲမီၤနဲၣ်ဧၢ, သးပျံၤကွီၤတကွီၤန့ၣ် ဘၣ်ဃးလၢတၢ်ဒီသဒၢလၢအဆူၣ်တကလုာ်လီၤ. နမ့ၢ်ရိးတၢ်အူတၢ်ပီ နမ့ၢ်ကွံာ်လီၤန့ၣ် နမ့ၢ်အဲၣ်ဒိးလၢအလဲၤ အဝဲဝဲဒၣ် ပကတဲမးသဝီဒီဖျၢၣ်မးန့ၣ် လီၤဖျီဝဲန့ၣ်ဒံး, နမ့ၢ်အဲၣ်ဒိးလၢအအ့ၣ်ဖဲနကစၢ်ဂီၢ်တဂၤဒီး နမၤသ့, နမ့ၢ်အဲၣ်ဒိးလၢအလဲၢ်ဒီးနမၤသ့လီၤ. အဃိန့ၣ် တၢ်ဒီသဒၢတခါအံၤန့ၣ် တုၤမ့ၢ်ဝဲနကဝီၤလီၤဆံ နမၤသဒၢလီၤနကစၢ်သးမဲာ်ဝံၤလီၤန့ၣ် တၢ်အၢတၢ်သီတမံၤဂ့ၤတမံၤဂ့ၤန့ၣ် ဟဲထီဘိးနၤတန့ၢ်ဘၣ်, မၤဝဲတန့ၢ်ဘၣ်. အဃိန့ၣ်ဒီး ဘၣ်ဃးလၢပျံၤတဘိန့ၣ် ဖဲသးရိးတၢ်အူတၢ်ပီအခါန့ၣ် နကွဲးသးလၢ ဘၣ်ဃးနအ့ကွဲးတက့တက့န့ၣ်မး, အဃိန့ၣ် ဟဲလီၤဖျီသးဘံဘူၣ်သး, နမ့ၢ်ကွဲးသးလၢ မ့ၢ်စဲးခံနီၣ်တစဲးဒီး သးရိးတၢ်အူတၢ်ပီမ့ၢ်ဝံၤ သးမၤဝဲဒၣ်စ့ကွီၤတကွီၤမ့ၢ်ဝံၤဒီး ဘၣ်ဒီးနမၤသးတန့ၢ်ဘၣ်နၤ, ဘၣ်သ့ၣ်သ့ၣ်ဖုန့ၣ်ဒၣ်. အဃိန့ၣ်ဒီး သးဟ့ၣ်လီၤနၤသးနၤတၢ်သ့ၣ်တဖၣ်န့ၣ် တနွံခံနွံတဘျီ နကဘၣ်ကိးကွဲၢ်ဒီး မၤဒီးထံနၢမူမနၤနၢမူ ဒ်သိးအကၠိကဆူၣ်အဂီၢ်န့ၣ် တၢ်တီ ဘၣ်မနုၤဃိလဲၣ် နကဘၣ်လဲၤတၢ်လၢသဝီဖဲန့ၣ်တဖျၢၣ်န့ၣ် နကဘၣ်လဲၤကွၢ်ဆၢၣ်မဲာ်ဒီး ဘၣ်ဃးလၢသးတရဲၣ်တခးတၢ်ယိၤတၢ်ပျဲၤဖိးလိာ်တဒုန့ၣ်ဒီး လီၤဒၢးဝဲဒၣ်ဖဲသရၣ်တဂၤန့ၣ်အကိာ်ပူၤန့ၣ် သရၣ်တဂၤန့ၣ် တၢ်တဲဖဲအိၣ်မူဒံးခါန့ၣ် အတၢ်စိတၢ်ကမီၤဆူၣ်အီၤတဆူၣ်န့ၣ် မ့ၢ်အူမ့ၢ်လိၣ်ဝဲကညီန့ၣ် တၢ်တဲဝဲဒၣ် ကွၢ်ဃီနၤန့ၣ် မ့ၢ်အူနၤထံၣ်န့ၣ် မ့ၢ်မၤကဲနၤသ့ၣ်ခိၣ်ဆၢၣ်ဒီး နကဲထီၣ်သ့ၣ်ခိၣ်ဆၢၣ်လီၤ. အဃိန့ၣ် အကၠိဆူၣ်ထီၣ်မး အဃိန့ၣ်ဒီး သးပျၢ်လီၤဝဲသးတၢ်တဒုန့ၣ် တၢ်တဲဖဲသရၣ်တဂၤန့ၣ် အသံတၢ်ဖၢမုၢ်န့ၣ် အဒံၣ်အဖိဖိမးတသ့ၣ်ညါပှၤထွဲခံဘၣ်. အဃိန့ၣ်ဒီးသးတၢ်တဒုန့ၣ်ဒီး လဲၤလီၤဒၢးဝဲသရၣ်တဂၤန့ၣ်လီၤ. ဖဲလဲၤလီၤဒၢးဝဲဒၣ်သရၣ်တဂၤန့ၣ် ဆိဆိကတၢၢ်တဘျီန့ၣ် တဲဝဲတယံာ်တမီၢ်ဘၣ်န့ၣ် သးသူအီၤဘၣ်က့ၤလီၤ. အဃိန့ၣ် အတၢ်အိၣ်ယံာ်ထီၣ်ယံာ်ထီၣ်ယံာ်ထီၣ်ထီၣ်ဘးလၢအနံၣ်ဘျီဒုန့ၣ် တဲဝဲဒၣ်သး control တန့ၢ်လၢၤဘၣ်. ခီဖျိလၢအအိၣ်ဝဲဒၣ်သရၣ်တဂၤန့ၣ် ကဲဒၣ်သရၣ်တၢ်အူတၢ်ပီဖးဒိၣ်တဂၤအံၤလီၤ. တုၤမ့ၢ်ဝဲနုာ်ဖဲကိာ်ပူၤန့ၣ် န့ၢ်ဘၣ်ဝဲအတၢ်စိတၢ်ကမီၤဒီး လၢခံလၢလာ်န့ၣ် သးမဲာ်ချံခံးသူထီၣ်တဘျီဃီလီၤ. အဃိန့ၣ် သးသ့ၣ်ညါလၢသးပၢဝဲတန့ၢ်လၢၤဘၣ်. အဃိနမ့ၢ်လဲၤတုၤန့ၣ် နစ့က့ၤအီၤတထံၣ် မ့တမ့ၢ်အီၤဒီး နကဘၣ်မၤက့ၤအီၤလၢကျဲဘၣ်ကျဲပိာ်တဘိ, ကွၢ်လၢနဆိကမိၣ်အဘၣ်န့ၣ် တၢ်တဲအီၤမီၤနဲၣ်ဧၢ, ဘၣ်မနုၤပှၤတဂၤန့ၣ် အိၣ်ဒီးဖိခွါခံဂၤဒီးအဖိမုၣ်တဂၤ တဲပျးမီၤနဲၣ်န့ၣ်တတီၤဘၣ်တတီၤ တီၤဘၣ်တတီၤနီၤ, ပှၤမီၤနဲၣ်န့ၣ်ကနၣ်ထံဒီးယၤဟီ, ယၤဟီယၤဟီနၤ တလိၣ်ဘၣ်, တၢ်တဲအီၤတပှဲၤဖိ, သးမ့ၢ်လဲၤတုၤဒ်သးကွၢ်ကျဲၤဘၣ်လီၤတၢ်သ့ၣ်တရၢန့ၣ်, အဃိန့ၣ်ဒီးကဲ တမံၤမံၤဒ်မုၢ်နၤခီယၢၤလံ, ဒီးသးနာ်က့သ့ၣ်သးကဘၣ်မံယလီၤနၤ, လၢဘျီန့ၣ်အဝဲတဲသကိးတၢ်ဒီး ပတဲမးသရၣ်န့ၣ် ခဲန့ၣ်နံၣ်နူနံၣ်နူတဖျၢၣ်ဖိန့ၣ် သရၣ်ဖဲကၤထီၣ်ဝဲတၢ်ဘီတဂၤန့ၣ် ပကတဲမး တဲတၢ်သကိးတၢ်လၢမီၤနဲၣ်ဝံၤလီၤဒီး ဝဲထွဲထီၣ်ခီဖဲတပီၤကျါတၢ်ခံခါန့ၣ် အဝဲက့ၤက့ၤလီၤမၢ်ဝဲဒၣ်နၤ, တဘျီဖုကဆီထံန့ၣ် တုၤလၢကွၢ်ထွဲဒၣ်ခံတဒၢဘျီန့ၣ် ဖးကၠီလီန့ၣ် ကၠီလီဘီန့ၣ် ကွၢ်ဝဲဒၣ် မီၤနဲၣ်န့ၣ်, မ့ၢ်ဘၣ်တၢ်တဲအီၤမီၤနဲၣ် မၤက့ၤယလီၤတၢ်ဂ့ၢ်တၢ်ကျိၤသ့ၣ်တဖၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဘၣ်လိၣ်သူၣ်ကိၢ်သးဂီၤရ့ ကၠီသးဘိတဲဝဲဒၣ် လဲၤမ့ၢ်တုၤဃုန့ၣ် ပတယာ်ဘၣ်လီၤ ပကွၢ်ကျဲၤဘၣ်လီၤ တဲဝဲဒၣ်ခဲ ခါဒ်မုၢ်ဘူးဒီးလၢကဝါလံ တဲဝဲဒၣ်ခဲ ပက့ၤမံတခီ, တဘျီန့ၣ် အဝဲသ့ၣ်ခဲန့ၣ်က့ၤမံနၤ က့ၤမံဒီးတယံာ်တမီၢ်န့ၣ် မုၢ်ဝါထီၣ်တုၤ, မုၢ်ဝါထီၣ်တုၤလီၤန့ၣ် တဘျီညါဒ်တၢ်ဖိတၢ်လံၤတၢ်အုးတၢ်သီထိ ဖိလံၤဖိလံၤလူၤနူၤဃဲပှ့ၤ, နကနၣ်ဒီးလၢယံၤန့ၣ် ဒီးဆီမံၤအိၣ်အိၣ်မတၤအိၣ်အိၣ်ကလါနၤဧၢ, တဘျီဒုးပကတဲမး မ့မ့ၢ်လၢကၠီလီၤဘီန့ၣ် ဂဲၤထၢၣ်ဖီအီၣ်တ့ၢ်ထီၣ်လံ, ဖီန့ၢ်ဝဲသီခါစိန့ၣ်, တုၤလၢဖီအီၣ်တ့ၢ်အီၣ်တၢ်ဝံၤလီၤန့ၣ် မီၤနဲၣ်ပၢဆိလံ, ပၢဆိလီၤဘၣ်က့ၤကၠီလီၤဘီအီၣ်န့ၣ်, တုၤလၢကၠီလီၤဘီအီၣ်လၢပမ့ၢ်တဲမး အဝဲသ့ၣ်သ့ၣ်ခံဂၤန့ၣ်, တုၤလၢအီၣ်အီၣ်ဝံၤလီၤဒ်န့ၣ် ဝံၤဒီးထၢၣ်ဖိမီၤဖိဒီးထွဲဒီးခီဒီးဖျီကဒီးဆူညါန့ၣ်နၤ, အဝဲလဲၤဒီးလဲၤ, လဲၤဒီးလဲၤနၤ ပှၤပကပာ်ပတုာ်ယီၤဖုကဆီထံအဂ့ၢ်အကျိၤဖဲတစဲးဖိ ပကတဲလၢသဝီတဖျၢၣ်လၢဖုကဆီထံကဘၣ်လဲၤဝဲဒၣ်န့ၣ်, တဲဝဲဒၣ်ပှၤသဝီလၢဖုကဆီထံကလဲၤတဖျၢၣ်န့ၣ် ပမ့ၢ်က့ၤကွၢ်ကဒါလၢပူၤကွံာ်နီၣ်ဖဲန့ၣ် 2 နံၣ်ဧါ 3 နံၣ်ဧါန့ၣ် တၢ်တဲဝဲသရၣ်အိၣ်ဖဲန့ၣ်တဂၤ, သဝီတဖျၢၣ်န့ၣ်အပူၤန့ၣ် ပှၤဟံၣ်ခိၣ်ဒီး 20 ဘျဲၣ်ဘျဲၣ် 30 အိၣ်ယဲနၤဧၢ, ပှၤသရၣ်ဖးဒိၣ်န့ၣ် တၢ်အူတၢ်ပီဒီးဖးန့ၢ်နၤ တၢ်တဲဝဲဒၣ်, ပှၤတၢ်အူတၢ်ပီန့ၣ် အိၣ်ဒိၣ်တဒိၣ်တပာ်ထီၣ်ထီသးဘၣ်, ကဲဒၣ်သရၣ်လၢသူၣ်ဂ့ၤသးဝါတဂၤလီၤ. အဃိန့ၣ် မၤစၢၤဝဲဒၣ်ပှၤဒူဖိတဝီဖိန့ၣ် တဲဝဲဒၣ်သဝီလၢအနၢ်ပာ်ထံးန့ၣ် အိၣ်ဘူးဝဲဒၣ်ခံဖျၢၣ်, လၢမုၢ်ထီၣ်တဖျၢၣ်န့ၣ် ပှၤဟံၣ်ခိၣ်န့ၣ် တၢ်တဲကအိၣ်ဝဲဒၣ်ဖျၢၣ် 10, ဖျၢၣ် 10 နာ်က့ ကဲဒၣ်သဝီတဖျၢၣ်လၢပှၤဟံၣ်ဖိဃီဖိဒိၣ်, ပကတဲမးပှၤနီၣ်ဂံၢ်အါနၤဧၢ, တနီၤနီၤန့ၣ် တၢ်ပှၤကညီလၢညါတကျၢၤလိာ်သးလၢတၢ်အီၣ်လီၤတဲာ်ဖိ တကျၢၤလိာ်သးလၢတၢ်အီၣ်ယါခူမး ပတဲမးတၢ်သ့ၣ်တဖၣ်န့ၣ်, အဃိန့ၣ် တနီၤနီၤန့ၣ် တဂၤန့ၣ် ဘၣ်တနီၤနီၤန့ၣ်တဒၢးန့ၣ် အဖိအိၣ်လွံၢ်ဂၤယဲၢ်ဂၤ, တနီၤနီၤန့ၣ် ဖိအိၣ်တဂၤခံဂၤ, အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် ပှၤဟံၣ်ခိၣ်အဖျၢၣ် 10 န့ၣ် လၢပှၤကညီနီၣ်ဂံၢ်လၢအဃိဒီး ဖိဒံဖိသၣ်ဒီးအဂၤ 30 40 လၢညါညါယဲနၤ တၢ်တဲဝဲ, ပှၤတကဘၢယဲၢ်ဘၣ်, မ့ၢ်ကွၢ်ဒီးလၢမုၢ်နုာ်ကဒီးတကပၤဒီး လၢကလံၤထံးတကပၤန့ၣ် အိၣ်ကဒီးသဝီဖိဖဲန့ၣ်တဖျၢၣ်, ပှၤဟံၣ်ခိၣ်န့ၣ်အိၣ်ဒၣ်ဖဲန့ၣ်ဃိးဒူၣ်လီၤ. ပှၤဟံၣ်ခိၣ်ဒီးပှၤကညီပှၤနီၣ်ဂံၢ်ဒီး တအါတစှၤယဲၢ်ဘၣ် မၤဖဲကြၢးဖဲကြၢးယဲၢ်လီၤ. ပှၤသဝီခံဖျၢၣ်န့ၣ် မ့ၢ်လၢဖဲသရၣ်ဖးဒိၣ်န့ၣ် အဒူတဝီန့ၣ် ကဘၣ်လဲၤတမူထူၣ်နၤဧၢ တၢ်တဲဝဲဒၣ်. အဃိန့ၣ်တယံာ်သးဘၣ် သဝီသၢဖျၢၣ်န့ၣ်ဘီသးလီၤနၤ. အဃိန့ၣ် ပှၤအိၣ်ဒၣ်သဝီဖဲန့ၣ်ခံဖျၢၣ်သၢဖျၢၣ်န့ၣ် ပှၤတနီၤနီၤလၢပှၤဆိးက့ဆါဘီ မ့ၢ်ဂ့ၤ, ဒ်သိးလၢပှၤဝံတၢ်နါလီၤဒၢးသ့ၣ်မ့ၢ်ဂ့ၤ, ပှၤဟဲဒွဲၣ်ပနဲၣ် ပှၤမၤထံအူထံပီန့ၣ် ပှၤဟဲဃ့တၢ်မၤစၢၤလၢသရၣ်တအိၣ်န့ၣ်, ပှၤဆိးက့ဆါဘီထဲလဲၣ်ထဲလဲၣ်န့ၣ် ပှၤဟဲမ့ၢ်တုၤန့ၣ် သရၣ်န့ၣ် ကူစါယါဘျါန့ၣ် တၢ်တဲဝဲဒၣ်, ဘျါဝဲဒၣ်ကိးဂၤဒဲးလီၤနၤဧၢနၤ, တဂၤမးတလိၤဘၣ်နၤဧၢ. အဃိန့ၣ် ပှၤဒူဖိတဝီဖိလၢသဝီဒိၣ်သ့ၣ်မ့ၢ်ဂ့ၤ သဝီဖိသ့ၣ်မ့ၢ်ဂ့ၤ, ပှၤယူးယီၣ်ပာ်ကဲဝဲသရၣ်တဂၤန့ၣ်လီၤ. ဘၣ်မနုၤတဘျီတခီၣ် ပှၤမ့ၢ်ဟဲန့ၣ် ပှၤဟဲကၠီၤဃုာ်န့ၣ်ဒီး ဘုဘ့ၣ်ခၣ်သး, ဒီးတၢ်အီၣ်တၢ်အီဖဲန့ၣ် တစဲးဖိတမှဲၤဖိ, ခီဖျိလၢမၤစၢၤပှၤညီဒီး ပှၤသူၣ်အိၣ်သးအိၣ်ပျဲအီၣ်တၢ်အီၣ်တၢ်အီက့လီၤ. သရၣ်နာ်က့သ့ၣ်တၢ်တဲဝဲဒၣ်, မၤစၢၤဒၣ်ပှၤကူပှၤကညီန့ၣ် ပှဲၤဒီးတၢ်နံၤတၢ်အဲၣ်တၢ်အဲၣ်တၢ်ကွံနၤဧၢ. တဘျီန့ၣ် အိၣ်ဒီးဖဲန့ၣ် တနံၤဘၣ်တနံၤ, တသီဘၣ်တသီနၤ ကူစါယါဘျါဝဲဒၣ်ပှၤကူပှၤကညီဒီး ကိးမုၢ်နံၤယ့လီၤ. တနံၤမးတလိၤဘၣ်နၤ. ဝဲနၤတၢ်တဲဒၣ်သရၣ်တဂၤန့ၣ် အိၣ်ဒီးန့ၣ် အဖိခွါခံဂၤဒီးပိာ်မုၣ်တဂၤ, အဖိခွါလၢဝဲၢ်ကိးဒီးန့ၣ် ဘၣ်တၢ်ကိးမံၤလၢ ကၠီဝံတနၤ, ကၠီဝံတနၤနၤ, ဖိခွါလၢဆံးတဂၤန့ၣ် ဘၣ်တၢ်ကိးလၢကၠီဝံကလုၢ်ဘိတဝဲ, မ့မ့ၢ်လၢအဖိမုၣ်တဂၤန့ၣ် နီၢ်ထါတၢ်သ့တၢ်, ပှၤတနီၤနီၤ ပှၤကညီကနၣ်တၢ်ဖိတနီၤနီၤ ကတဲဒီးဖဲလဲၣ် ပှၤမံၤပှၤသၣ်သ့ၣ်တရၢအံၤမ့ၢ်လီၤနံၤတၢ်လဲၣ်နၤ, မ့ၢ်နထွဲထီၣ်တနီၤနီၤဟါ. အဃိန့ၣ် ဝံသးစူၤလီၤ ဒီပုၢ်ဒီဝဲၢ်သ့ၣ် တၢ်တဲအိၣ်ကဲဒ်ပဘၣ်တဲယဲလီၤ. ပှၤကညီလၢညါတနီၤနီၤ မံၤနသ့ၣ်ညါတဲလီၤ. အဃိန့ၣ် ပှၤတဲပျးဝဲဒီးပတဲယဲလီၤ. ပှၤမံၤပှၤသၣ်ပထွဲထီၣ်တဘၣ်ဘၣ်. အဃိန့ၣ် အကၠီတဂၤန့ၣ် ကၠီဝံတနၤ, အပုၢ်ဒ့တဂၤန့ၣ် ကၠီဝံကလုၢ်ဘိ, ပှၤမံၤဒ်ဖးန့ၢ်လီၤနၤ. မ့မ့ၢ်လၢဒၢမုၢ်တဒါတဂၤန့ၣ်ဒီး ပှၤတၢ်တဲဝဲဒၣ် နီၢ်ထါတၢ်သ့, တၢ်လၢနီၢ်ထါတၢ်သ့န့ၣ် ဒိၣ်ပိာ်မုၣ်ဒုးဂ့ၤမး, တၢ်တဲဝဲဒၣ်ပှၤကိးမုၢ်နံၤ ကိးမုၢ်ဟါ ကိးမုၢ်ဆ့ၣ် ကိးမုၢ်ဂီၤန့ၣ် အဝဲဘၣ်ဃးလၢအတၢ်ဖံးတၢ်မၤလၢ ပတၢ်တဲဝဲဒၣ်ဖဲဟံၣ်ပူၤဃီပူၤန့ၣ် ဖီအီၣ်တ့ၤအီၣ်တၢ်မ့ၢ်ဝံၤန့ၣ် ဘၣ်ဃးလၢထါတၢ်တကပၤနၤဧၢ. ပှၤထါတၢ်ကိးမုၢ်နံၤ ထါဆ့ကူဆ့ကၤဆ့ကညီနံၣ်ကညီဧါ. အဃိန့ၣ် ပှၤကညီတနီၤနီၤအိၣ်လၢအယံၤအိၣ်လၢအဘူး ပှၤမ့ၢ်ဟဲဘၣ်လၢအပၢ်အိၣ် ပှၤမ့ၢ်လိၣ်ဘၣ်ဆ့ကူဆ့ကၤဒီး ပှၤခီလဲအီၣ်ဝဲဒီးဘုဘ့ၣ်ခၣ်သးဒီးတၢ်အီၣ်တၢ်အီဖဲန့ၣ်နၤ တၢ်တဲဝဲ, မ့ၢ်ဘၣ်ဃးလၢကျိၣ်ဖိစ့ဖိဒ်စ့တကျၢၤသးဘၣ်နၤ. မၤဝဲဒၣ်တနံၤဘၣ်တနံၤ တသီဘၣ်တသီ မ့မ့ၢ်လၢအကၠီခံဂၤန့ၣ် ဘၣ်ဃးလၢတၢ်ဖံးတၢ်မၤဒ်သ့ၣ်ညါတဲလီၤပိာ်ခွါန့ၣ်, ဝဲနၤအိၣ်ဒီးဖဲန့ၣ်တယံာ်တမီၢ်န့ၣ် သရၣ်န့ၣ်ညါပှၢ်ထီၣ်လံ, ပကတဲမၤကွၢ်လီၤဝဲသးအါ ပှၤသးဝဲဒၣ်ဒ်သးညါပှၢ်ထီၣ်ဖးဒိၣ်လံမး, တၢ်ဒ်သးကက့ၤသဒၣ်သးဖိမုၣ်ဖိခွါသ့ၣ်တဖၣ်ဒ်မ့ၢ် စ့စ့မီၢ်သးတယာ်တဘၣ်ဘၣ်, အံၤဒ်တၢ်ကူၣ်ဘၣ်ကူၣ်သ့ဒ်အိၣ်ဒီးသးဒ် သးကဘၣ်ဟ့ၣ်သးလီၤဝဲဒၣ် သးဖိခွါဖိမုၣ်သ့ၣ်တဖၣ်မး, သးဒ်သးဖိသးလံၤသ့ၣ်တဖၣ်, မ့တမ့ၢ်သးမ့ၢ်သံဒ်တၢ်ကက့ၤပၠးသးခံဒီး အဘျုးအဖှိၣ်တကဲသးတၢ်နီတမံၤဘၣ်. ပှၤဘၣ်တနံၤန့ၣ် အဝဲကိးဖှိၣ်ဝဲဖိမုၣ်ဖိခွါလံနၤ, ကဲ ဖိမုၣ်ဧၢ ဖိခွါဒီးဟဲလၢအံၤ, တၢ်တနံၤန့ၣ် ဘၣ်ဒီးလၢအဖိဒိၣ်ခွါဟဲဒီးက့နၤ, အိၣ်ဒီးဖိဒိၣ်ခွါတဂၤက့ ပကတဲမး သရၣ်တဂၤန့ၣ် ဖိဒိၣ်ခွါန့ၣ် တရဲၣ်ဃီဒီး အဝဲအဖိမုၣ်ဖိခွါယ့လီၤ, တၢ်ဒိၣ်ပိာ်ခွါတုၤလံ ဒိၣ်ထီၣ်သီဒီး ပကတဲမးမုၣ်ကနီၤဖိသၣ်ခွါတုၤလံမးနၤ လွံၢ်ဂၤဖဲန့ၣ်, ကဲဒၣ်ကၠီဝံ ပကတဲမး ကၠီဝံတနၤရၤ ကၠီဝံကလုၢ်ဘိတဂၤ ဒီးနီၢ်ထါတၢ်သ့တဂၤ ဒီးအတခွါတဂၤနီၤ, အကဲဒၣ်သရၣ်န့ၣ် ဖိဒိၣ်ခွါန့ၣ် လွံၢ်ဂၤန့ၣ်, ကွၢ်တၢ်လွံၢ်ဂၤန့ၣ်ဟီဒ်န့ၣ်, သရၣ်န့ၣ်ကွၢ်ဂီၤကဲ တၢ်တဲအီၤဖိဒိၣ်ခွါ, တၢ်တဲအီၤဖိမုၣ်နီၤ ပၢ်တဲ, ဖိခွါ, တမံၤမံၤတမံၤမံၤန့ၣ် အံၤဒ်ပၢ်ဒုးသူၣ်က့သးပှၢ်ထီၣ်ဖးဒိၣ်လံ, တၢ်ကူၣ်ဘၣ်ကူၣ်သ့ဒုးအိၣ်ဒီးပၢ်သ့တရၢအံၤမ့ၢ် နသုအဲၣ်ဒိးမၤလိတဂၤဧါ, တၢ်တဲအီၤ. ဝဲနၤဖိဒိၣ်ခွါဒီး ပကတဲမးအဖိခွါဒီးဖိမုၣ်သ့ၣ်တဖၣ်န့ၣ် အပှၤနၤ တၢ်တဲအီၤပၢ်ဧၢ, တၢ်ကူၣ်ဘၣ်ကူၣ်သ့ဒုး ပအဲၣ်ဒိးမၤလိဝဲသ့, နမ့ၢ်သူၣ်အိၣ်သးအိၣ်သဲၣ်လိနဲၣ်လိဝဲဒီး ပသူၣ်ခုသးခုဝဲသ့, ပကစံးဘျုးစံးဖှိၣ်နၤတဲတသ့တဘၣ်လၢၤဘၣ်. အပၢ်တဲအီၤမ့ၢ်ယဲန့ၣ်နဂ့ၤလံ, ပှၤစးထီၣ်ဝဲမုၢ်တနံၤဒီးခါဆူညါန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ဂုာ်ကျဲးစၢးမၤလိဝဲဒၣ်တၢ်အိၣ်တၢ်ဖီၣ်လၢအပၢ်အိၣ်န့ၣ်နၤ, ပှၤမၤလိတၢ်ဖးညါ, တနံၤဘၣ်တနံၤ တသီဘၣ်တသီ တနွံဘၣ်တနွံ တလါဘၣ်တလါနၤဧၢ, မၤလိဝဲယံာ်ထီၣ် ယံာ်ထီၣ်ယံာ်ထီၣ်နၤ, ဝဲပကတဲမး အဝဲသ့ၣ်သ့ၣ်လွံၢ်ဂၤန့ၣ်ဒုး ဘၣ်ဃးလၢတၢ်ကူၣ်ဘၣ်ကူၣ်သ့န့ၢ်ဝဲဒၣ်လီၤဆီတဂၤတမံၤလီၤ. မ့ၢ်ဘၣ်ဃးလၢပကတဲမးအဖိမုၣ်နီၢ်ထါတၢ်သ့တဂၤန့ၣ် ဘၣ်ဃးလၢမၤလိဝဲဒၣ်တၢ်အူတၢ်ပီန့ၣ် ကဲဒၣ်ပှၤကညီလၢပှၤဖျဲးပှၤဆှါတဂၤယလီၤနၤဧၢ, ခိၣ်နူာ်ဂ့ၤနၤ, အဃိန့ၣ် တိၢ်နီၣ်ဝဲတၢ်အူတၢ်ပီသ့ၣ်တဖၣ်န့ၣ် ဖျဲးမး, အဃိန့ၣ် န့ၢ်တၢ်ဂ့ၤတမံၤလီၤဆီလၢ ပှၤတၢ်န့ၣ် ပှၤမ့ၢ်ဆိၣ်ထီၣ်န့ၣ် တၢ်ထံၣ်တဆူလီၤ, မ့ၢ်ဆိၣ်ဒၣ်န့ၣ် မဲာ်သၣ်ချံဘျီၣ်န့ၣ် နက့ၤလၢကျဲန့ၣ် တၢ်တဲဝဲဒၣ် တယံာ်မးမ့ၢ်နခီၣ်ဘၣ်တိၢ်ဧါ နခီၣ်တၢ်ဃံကလီၤဖျး မ့ၢ်ဘၣ်ဂီၤဒီးသ့ၣ်ဒ့ဝၣ်ဒ့ဧါ, တၢ်ဘျီတဘျီဃီလီၤနၤ, မ့ၢ်ဘၣ်ဃးလၢဆိၣ်တကပၤန့ၣ် သူပူၤဂ့ၤမးနၤဧၢ. ပှၤမ့ၢ်ဘၣ်ဃးလၢအဖိဒိၣ်ခွါကဒီးတဂၤဒီး ဖိဒိၣ်ခွါန့ၣ် မၤလိဝဲဘၣ်ဃးတၢ်အူတၢ်ပီဒီး ပှၤနၤ, ပှၤတၢ်န့ၣ် ပှၤတိၢ်န့ၢ်တၢ်ညီဒီးယလီၤ. မ့ၢ်ဒ်သိးလၢသ့ၣ်ဂံၢ်ဝၣ်ကဲ, ဒ်သိးပကတဲမးသ့ၣ်ကုာ်ဝၣ်ကျီတၢ်သ့ၣ်တဖၣ်န့ၣ် မ့ၢ်ရိးဝဲတၢ်အူတၢ်ပီ မ့ၢ်မၤကဲထီၣ်ဝဲဒၣ်လၢ ဂုၢ်သ့ၣ်တၢ်ဘီသ့ၣ်မတၤန့ၣ် တၢ်တဲပှၤ န့ၢ်ခဲလၢာ်ယလီၤနၤဧၢ, ဒ်သိးထံအူထံပီသ့ၣ်မၤသ့ခဲလၢာ်လီၤနၤ အတခွါတၢ်န့ၣ်, မ့ၢ်ဘၣ်ဃးလၢပှၤဒီပုၢ်ဝဲၢ်ခွါယါန့ၣ် မၤသးပကတဲမးအခိၣ်နူာ်န့ၣ်ဃၢတကဲနၤ, မၤလိဝဲဒၣ်တၢ်အူတၢ်ပီန့ၣ် တၢ်တန့ၢ်နာ်ကသ့ၣ်န့ၢ်တအါဘၣ်နၤ ပှၤဒီပုၢ်ဝဲၢ်ခွါယါန့ၣ်, တဘျီန့ၣ် ပၢ်နာ်ကသ့ၣ်ဂုာ်ကျဲးစၢးမၤလိလီၤ. မၤလိဒီးမၤလိ, မၤလိဒီးမၤလိနၤ တုၤလၢမၤလိဝဲဝံၤ တဘျီန့ၣ် ပှၤအဖိခွါခံဂၤန့ၣ်ဒီး ပှၤတၢ်တဲကၠီဝံတနၢ်ဒီးကၠီဝံကလုၢ်ဘိခံဂၤန့ၣ်ဒီး ပှၤခိၣ်နူာ်ဃၢနၤ တန့ၢ်ဘၣ်ထဲန့ၣ်တၢ်ဘၣ်နၤဧၢ, မ့ၢ်ဘၣ်ဃးလၢဖိဒိၣ်ခွါဒီးန့ၢ်တၢ်ကူၣ်ဘၣ်ကူၣ်သ့လီၤက့ၤ လၢကစၢ်ဟံၣ်ကစၢ်ဃီန့ၣ်, မ့မ့ၢ်လၢဖိမုၣ်နီၢ်ထါတၢ်သ့ဒီး ဒ်သိးတၢ်ဖံးတၢ်မၤအိၣ်အသိးန့ၣ် ကစၢ်ထးကဒီးတၢ်ဆ့ကူဆ့ကၤန့ၣ်နၤ, ပှၤမ့မ့ၢ်လၢအပၢ်န့ၣ်ကွၢ်ဒီး အသးဖိခွါခံဂၤဒီး တၢ်ကူၣ်ဘၣ်ကူၣ်သ့သးသဲၣ်လိနဲၣ်လိနာ်ကသ့ၣ်တန့ၢ်အါအါဘၣ်မးဒ်အံၤ, ကဲ ဘၣ်တနံၤန့ၣ် ကိးဖှိၣ်ဝဲဖိခွါခံဂၤလံ, ကဲ ဖိခွါဒိၣ်ဖိခွါဆံး နဟဲလၢပၢ်အိၣ်ကၠိဝဲပၢ်တဲ, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤလီၤဒီးဘၣ်လီၤဝဲပၢ်ယူးယီၣ်ပာ်ကဲဝဲပၢ်မူနီၤ တၢ်တဲအီၤဘၣ်လီၤပၢ်တဲဝဲ, တဘျီန့ၣ် ပၢ်သံကွၢ်ကဲဖိခွါ, နသုခံဂၤဘၣ်ဃးလၢတၢ်အူတၢ်ပီလၢပၢ်ဟ့ၣ်သါနသုဒီး မ့ၢ်နသုန့ၢ်ဘၣ်ထဲလဲၣ် တၢ်တဲ အီၤခံဂၤန့ၣ် ကွၢ်သးမဲာ်သၣ်ကလံၤကျါကလံၤ အပှၤပၢ်ဧၢ ဒ်တိၢ်နီၣ်တၢ်တန့ၢ်ညီညီဘၣ်နၤဧၢ, န့ၢ်မးတစဲးဖိတမှဲးဖိလီၤမး တၢ်တဲအီၤ, အပၢ်န့ၣ်ကျဲၤကၤခိၣ်ကျဲၤကျဲၤအၢဒီး မၤဘၣ်တၢ်ပှၤကညီတဂၤ တၢ်ဟဲဝံတၢ်ဟဲန့ၢ်သါန့ၢ်အီၤတဂၤဒီးတဂၤတဒ်သိးဘၣ်, မ့မ့ၢ်လၢနဒ့မုၣ်ဒုးန့ၢ်ဝဲဒၣ်မူးမူးနီၢ်နီၢ်လီၤ, ဘၣ်ဆၣ်သးနဒ့မုၣ်န့ၣ် အကသံၣ်ပံကသံၣ်ကျၢၤတအိၣ်ဘၣ်, အဃိန့ၣ်လၢနသုခံဂၤန့ၣ် ပၢ်သးအိၣ်ဆဲးနသုကသံၣ်ပံကသံၣ်ကျၢၤမ့ၢ် နသုသူၣ်အိၣ်သးအိၣ်က့ဧါ ပၢ်တဲ ဝါ, ခံဂၤန့ၣ်ကွၢ်သးမဲာ်သၣ် ကသံၣ်ပံကသံၣ်ကျၢၤကဲလၢမနုၤလဲၣ် ပၢ်ဘၣ်နၢ်ပၢၢ်လဲၣ်, တၢ်လၢကသံၣ်ပံကသံၣ်ကျၢၤန့ၣ် နကျီတဃဲၤ နကျီတကွၢ် နကျီဒီးတၢ်ခိၣ်စူၤတၢ်ကနၣ် နဆဲးတဘီတနးတဘၣ်တၢ်နီတမံၤဘၣ်တၢ်တဲအီၤ, ခံဂၤန့ၣ်ကွၢ်သး ဘၣ်ပိာ်ဘၣ်ပိာ်တဝဲပၢ် ဘၣ်ပိာ် နမ့ၢ်ဆဲးန့ၢ်ဝဲဒၣ်ထံဆးနၤတဝဲ တမံၤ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 န့ၣ် အပၢ်တဲအခီၣ်တုၤလၢလါမ့ၢ်ပှဲၤမးနီၤ ပၢ်ကဆဲးန့ၢ်သု တၢ်တဲအီၤ, တဘျီန့ၣ်အိၣ်ကဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ပှၤမ့ၢ်တဲလၢဖုၣ်န့ၣ်တုၤလီၤကဒီးလၢလါပှဲၤနၤဧၢ, တုၤလီၤဖဲလါပှဲၤတနံၤန့ၣ် ကဘၣ်ဒီးလၢဖးဖီမုၢ်တကွၢ်မုၢ်နၤဧၢ, ဘၣ်ဒီးဖးဖီမုၢ်တကွၢ်မုၢ်န့ၣ် ပှၤအဝဲသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ကတဲာ်ကတီၤထီၣ်ဘၣ်သးလံ လၢဘ့ၣ်ဆ့န့ၣ် ခးချံလီၤပှၤပှဲၤခံပှဲၤလီၤ. တဘျီန့ၣ် အပၢ်န့ၣ်မၤဝဲကသံၣ်ကပၢ်ဝံၤလံန့ၣ် တဘျီန့ၣ် ပၢ်တဲအီၤကဲ, မ့မ့ၢ်လၢအကၠီတဂၤန့ၣ် အပၢ်န့ၣ်ကဆဲးန့ၢ်လၢဘီသိၣ်ဂီၤ, မ့မ့ၢ်လၢအပုၢ်တဂၤန့ၣ် ကဆဲးန့ၢ်လၢထွံၣ်ဖးဒိၣ်ဂီၤ ထွံၣ်ဖးသူဂီၤန့ၣ်, တဘျီန့ၣ် အပၢ်န့ၣ်ဆဲးန့ၢ်ဝဲဒၣ်လံ, ဆဲးတဆဲး ဆဲးတဆဲး ဆဲးဒီးဖဲအကၠီသးန့ၣ် ပှၤန့ၣ်ဝ့ၢ်ဘီသိၣ်ဂီၤတဒုန့ၣ် ပှၤမဲာ်သးအိၣ်ဟ့ယိလီၤ, အပၢ်န့ၣ်ရိးဝဲတၢ်အူတၢ်ပီခီခီ, ပှၤဆဲးဘၣ်ခီခီ ရိးခီခီ ဆဲးခီခီ ရိးခီခီ ဆဲးခီနၤ ပှၤမ့ၢ်တဲလၢဖုၣ်န့ၣ် တၢ်ဝံၤနၤ, ဝံၤနၤဘၣ်ဒီးလၢပုၢ်ဒ့ခွါတဂၤ, ပုၢ်ဒ့ခွါတဂၤန့ၣ် အပၢ်န့ၣ်ဆဲးန့ၢ်တၢ်အူတၢ်ပီန့ၣ် တၢ်တဲဖဲသးန့ၣ် ပှၤလီၤဒီးထွံၣ်ဖးသူဂီၤတဒုနၤဧၢ, ပှၤရိးဝဲတၢ်အူတၢ်ပီခီခီနၤ ရိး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  ဆဲးတဆဲး ဆဲးတဆဲးနၤ ပှၤမ့ၢ်တဲလၢဖုၣ်န့ၣ်ဝံၤမးခံဂၤလၢာ်နၤ ပှၤဝံၤလၢခံဂၤလၢာ်န့ၣ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တူၢ်ဘၣ်ဒီးလိၤကပျံၤကပျီၤထီၣ်နၤဧၢ, အပၢ်တဲအီၤကဲ တမံၤမံၤတမံၤမံၤန့ၣ်နီၤ ဘၣ်ဒီးတဝံၤဒံးဘၣ်, ဘၣ်ဆၣ်သနာ်က့ ဆဲးဒ်ဆဲးဝံၤလံမး သွံၣ်လီၤသးဒ်တဝံၤခဲလၢာ်ဒံးဘၣ်, ခီတဲဒီးလၢလါမ့ၢ်သံကဒီးတနံၤမး ပၢ်ဒ်ကမၤလၢပှဲၤက့ၤန့ၢ်နၤအသူၣ်အသးတထံၣ် တၢ်တဲအီၤ, တဘျီန့ၣ် အပၢ်န့ၣ် ပြီလီၤဒီးထံအူထံပီဝံၤလီၤန့ၣ် တၢ်တဲအပျီဒ်အဝဲသ့ၣ်သ့ၣ်ခံဂၤ ဒီပုၢ်ဝဲၢ်ခွါန့ၣ် က့ၤမံကဒီးလၢလီၢ် က့ၤမံကဒီးလၢကျဲန့ၣ် အိၣ်ဒီးဖဲန့ၣ် တၢ်တဲတနံၤဘၣ်တနံၤ တသီဘၣ်တသီ နတုၤလီၤဒီးလၢလါသံတနံၤနၤဧၢ, တဘျီန့ၣ် လါသံကဒီးတနံၤန့ၣ် အပၢ်န့ၣ်ထုးဒီးကသံၣ်ကပၤလံ ကသံၣ်ဖးဒိၣ်ဝဲတၢ်တဲဝဲဒၣ်, တဘျီန့ၣ် အဝဲဆဲးဒီးန့ၢ်အဖိခွါခံဂၤန့ၣ်နၤဧၢ, ဆဲးလီၤန့ၢ်အဖိခွါခံဂၤန့ၣ်ဝံၤန့ၣ် ဆဲးဆဲးဆဲးတုၤလၢ ဖးဖီမုၢ်တကွၢ်မုၢ်ဘူးဒီးမုၢ်ကဝါထီၣ်1 နၣ်ရံၣ် 2 နၣ်ရံၣ်ဘျီဒီး ပှၤတုၤလၢအဝဲဆဲးဝံၤလီၤဒီး ပှဲၤဝဲဒီပုၢ်ဝဲၢ်ခွါန့ၣ် တူၢ်ဘၣ်ဒ်သိးလၢ သူၣ်ကူၣ်အူသးကူၣ်အူဘၣ်သးအီၣ်ဒ်သိးတၢ်သွံၣ်တၢ်သွဲနၤဧၢ, တဘျီန့ၣ် အပၢ်တဲအီၤကဲ ဖိခွါဧၢ, တၢ်လၢနဆဲးကသံၣ်ကပၤသ့ၣ်တဖၣ်န့ၣ် အီၣ်မံၤဘျီဃီန့ၣ် သုဘၣ်သးအီၣ်ဝဲဒၣ်တၢ်သံသိတၢ်သွံၣ်တၢ်သွဲလီၤ. ဘၣ်ဆၣ်သနာ်က့ သုကဘၣ်ထ့သုသးမ့ၢ်န့ၣ် တၢ်တဲအီၤပၢ်တဲ သုထ့သုသးမ့ၢ်တန့ၢ်အီၤဒီး ခါဆူမဲာ်ညါဒီး ကကဲထီၣ်တၢ်အၢတၢ်သီလီၤ. ထ့သုသးမ့ၢ်န့ၣ် တဲဝဲအၢၣ်လီၤအပၢ်မူနီၢ်လၢအပၢ်န့ၣ် တဲဝဲဒၣ်ပာ်က့ၤဝဲတၢ်ဖိတၢ်လံၤလၢအပၢ်န့ၣ်က့ၤ မံဒၣ်လၢလီၢ်လၢအကျဲနၤ, ဖဲအပၢ်မံဒၣ်ဖၢမုၢ်န့ၣ် ဒီပုၢ်ဝဲၢ်ခွါခံဂၤန့ၣ် ပှၢ်မံတန့ၢ်ဘၣ် ဒ်သိးသူၣ်ကိၢ်အူသးကိၢ်အူဘၣ်သးအီၣ်ဝဲဒၣ်တၢ်သွံၣ်တၢ်သွဲတၢ်ဖိတၢ်လံၤညါညါန့ၣ် တဘျီန့ၣ် ဝဲသ့ၣ်သ့ၣ်ခံဂၤန့ၣ် ကွၢ်သး မဲာ်သၣ်ဘၣ်နၢ်ဘၣ်နၢ်ကဲဝဲကၠီ, တမံၤမံၤတမံၤ ပပၢ်မံလံနၤဧၢ, ပကလဲၤဃုအီၣ်ဃးတၢ်တပဲဧါ အဝဲကၠီလၢပုၢ်ဒ့ခံန့ၣ် ကွၢ်သးအပ့ၢ်ဖးလဲၣ်နၤတၢ်တဲအီၤ, ဃုကုၢ်ဒီးအီၣ်ဒီးပှၤဒူဖိတဝီဖိတၢ်ဖိတၢ်လံၤဒ်ပ့ၢ်ဘၣ် ဃုထီၣ်သါလီၤဒီး, ပတမၤပှၤဒူဖိတဝီဖိတၢ်ဖိတၢ်လံၤဘၣ်, ပမၤလၢပှၤကတီၢ်ထံးအီၤတၢ်တဲအီၤ, သ့ၣ်ညါကွၢ်လၢနၤန့ၣ်တဲဝဲ, ပှၤခံဂၤန့ၣ် တဲသးဘၣ်နၢ်ဘၣ်နၢ်လီၤ က့ၤလီၤဖဲခိၣ်လီၤဒ့နၤ, က့ၤလီၤဖဲခိၣ်လီၤဒ့န့ၣ် ရိးတၢ်အူတၢ်ပီန့ၣ် တၢ်တဲဝဲလၢဂၤန့ၣ် ကဲထီၣ်ဘီသိၣ်ဖးဒိၣ်ဒုးပြံဘၣ်, လၢဂၤန့ၣ် ကဲထီၣ်ထွံၣ်ဖးသူဖးဒိၣ်ဒုးနဲသီသီနၤ ဘီသိၣ်တထွံၣ်ခံဒုန့ၣ်, တဘျီန့ၣ် အဝဲသ့ၣ်ခံဂၤန့ၣ် က့ၤညိထီၣ်ဖဲပှၤကတီၢ်ထံးန့ၣ်, လဲၤဃုအီၣ်ဃးဝဲဆၣ်န့ၣ် မ့ၢ်တၢ်ဃိတၢ်ဃီမ့ၢ်ထီမံၤဒုးတဲတဘၣ်ဘၣ် ဝဲထီၣ်လၢမုၢ်ကဝါထီၣ်ဖဲန့ၣ် 4 နၣ်ရံၣ်လီၤလံ အဝဲသ့ၣ်သ့ၣ်ခံဂၤန့ၣ် ဟဲက့ၤလံ, ဟဲက့ၤ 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 တုၤဒီးဖဲဟံၣ်ယဲၢ်ဃီလီၤလံ ပှၤထိးကၠီက့ၤဝဲ က့ၤအိၣ်ခီမၤဝဲသ့သ့ဘၣ်ဘၣ်က့ၤ ထီၣ်မံၤဝဲလၢဟံၣ်ပူၤန့ၣ်, ဝဲနၤတၢ်တဲဝဲစးဖဲမုၢ်တနံၤဒီးခါဆူညါန့ၣ် တၢ်ဆၢကတီၢ်န့ၣ်လဲၤတရံးသးတနံၤဘၣ်တနံၤ တသီဘၣ်တသီနၤဧၢ ဘၣ်ဖဲပှၤမံပှၤဂ့ၤဃါန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် တၢ်တဲဝဲဒၣ်စံၣ်လီၤဃုအီၣ်ဆၣ်လဲၤလိၤလီၤ လၢပှၤကတီၢ်ထံးသဝီကတီၢ်ထံးန့ၣ်, မၤဝဲဒၣ်နံၤအါအသီအါလီၤ တၢ်ဖိတၢ်လံၤဖဲအိၣ်ဖဲတဝီခိၣ်တဝီဃၢၤဖဲပှၤကတီၢ်ထံးမနၤကတီၢ်ထံးသ့ၣ်တဖၣ်န့ၣ် ပှၤလီၤတိၤယၤနၤဧၢ, တုၤလၢတၢ်ဖိတၢ်လံၤလီၤတိၤဘျီန့ၣ် တၢ်အိၣ်တဘူၣ်လီၤတၢ်က့ၤ က့ၤလၢပှၤယိၤပူၤန့ၣ် တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခွါယၤန့ၣ် ဃုအီၣ်ဃုအီဆၣ်တဘၣ်လီၤဘျီဒီး အီၣ်ဝဲဒၣ်ပှၤဒူဖိတဝီဖိအကျီၢ်အပနၢ်သ့ၣ်တဖၣ်န့ၣ် အီၣ်ဝဲဘၢဝဲခိၣ်နူာ်န့ၣ် အီၣ်ဖဲအသူၣ်အသးန့ၣ်, တုၤလၢမုၢ်ဝါထီၣ်ကဒီးတဂီၤလၢ ပှ့ၤပှၤဒူဖိတဝီဖိကတၢၢ်ထီၣ်ပလၢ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 ဖဲလဲၣ်, ဒီးကျီၢ်ဒီးပနၢ်သ့ၣ်တဖၣ်ဖျီ သံထီၣ်ဘၣ်မလီၤ ဒီးတၢ်ဘၢအီၤခိၣ်နူာ် ကွၢ်ဒီးတၢ်သူၣ်တၢ်ပှ့ၤဒ်လီၤမၢ်လၢာ်ကၠီ, ပှ့ၤတဲပှၤဒူဖိတဝီဖိမၤတမၤနၤ တဘျီန့ၣ်ခိးကွၢ်ဖဲန့ၣ် တသီခံသီန့ၣ်, တသီခံသီန့ၣ် တၢ်လီၤမၢ်ဒီးလံနၤ, တသီခံသီန့ၣ် တၢ်သံဒီးလံနၤ, ပှၤဒူဖိတဝီဖိသ့ၣ်တဖၣ်အါလိၤညါလၢၤဘၣ် ကွဲးထီၣ်သးကဲဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢ, အံၤဒီးပကျီၢ်ပပနၢ်သ့ၣ်တဖၣ်ဒီး တသီခံသီဒီးသံဒီးလံ ဒုခံဒု, ခံသီသၢသီန့ၣ် သံဒီးလံ ဒုခံဒု အါလိၤညါလၢၤဘၣ် လိၤညါလၢၤဘၣ်, တမံၤမံၤတမံၤမံၤဒီးဘၣ် လဲၤလၢသရၣ်ဖးဒိၣ်အိၣ်လီၤ မၢဒွးကွၢ်ကါန့ၣ်ပှၤထံၣ်ဧဲ ဘၣ်မၤစၢၤပှၤထံၣ်ယၤလၢဒၣ်အံၤ တဘျီန့ၣ် အဝဲသ့ၣ်န့ၣ် ကွဲသးလီၤလဲၤဝဲလၢသရၣ်ဖးဒိၣ်တဂၤန့ၣ်န့ၣ် လဲၤတုၤဖဲသရၣ်ဖးဒိၣ်ဟံၣ်လီၤဝဲ သရၣ်ဖးဒိၣ်ကွၢ်ဒီးပှၤဒူဖိတဝီဖိဟဲဒီဒူၣ်ဒီထၢဖျီဒၣ်ဖဲလဲၣ်, ဖိသ့ၣ်လံၤသ့ၣ်ဧၢ တၢ်သုဟဲဒီဒူၣ်ဒီထၢဒီးဘၣ်မနုၤလီၤဒၣ်အံၤ, ဝဲတၢ်တဲအီၤသရၣ်ဖးဒိၣ်ဧၢ, မၤသ့မၤဘၣ်လၢၤဘၣ် အံၤဒ်ပကျီၢ်ပပနၢ်ဒီးသံအါထီၣ်အါထီၣ်ကွ့ၢ်ကွ့ၢ်လီၤ ဆိကမိၣ်သးကသံဝဲတဒုခံဒုလၢ တနၤခံနၤသံဒီးလံဒုခံဒု ခံနၤသၢနၤသံဒီးလံသၢဒုလွံၢ်ဒု တၢ်အီၣ်ကန့ၢ်အခိၣ်နူာ်ဒီးအသူၣ်အသးလီၤ အမိၢ်ပှၢ်ဖံးညၣ်န့ၣ်အိၣ်လီၤ မ့ၢ်မတၤဒုအီၣ်တမံၤလၢပတယာ်တဘၣ်ဘၣ် အံၤဒ်ပဟဲဃ့နၤတၢ်မၤစၢၤလီၤ တၢ်တဲအီၤဝါ တဘျီန့ၣ်သရၣ်န့ၣ် သ့ၣ်ညါတဘျီဃီလံ, တၢ်ဟူးတၢ်ဂဲၤသ့ၣ်တဖၣ် ဘၣ်ဒီးသးဖိခွါခံဂၤတၢ်ဟူးတၢ်ဂဲၤဧါဒီး ဒ်အံၤ, အဖိခွါခံဂၤန့ၣ် တချုးတဒါယံၤဘၣ်, ဘၣ်ဒီးမၤတၢ်လၢဃုာ်လၢသံယၤသၢ တၢ်တနံၤန့ၣ် တၢ်တအိၣ်လံလၢဃီယံၤဘၣ်. တဘျီန့ၣ်သရၣ်န့ၣ် ကွၢ်လီၤဒၣ်ကၢ်လီၤဝဲဒၣ်ယၢ်ဟီ, ညၣ်ဒွးလီၤဒၣ်ယၢ်ဟီ အပှၤဖိခွါနၤဧၢနၤ, ကဲ, တဘျီန့ၣ် တဲဝဲဒၣ်ပှၤဒူဖိတဝီဖိန့ၣ် ကဲတၢ်တဲအီၤဖိသ့ၣ်လံၤသ့ၣ်ဧၢ, တဘျီညါက့ၤဘၣ်သုဟံၣ်သုဃီ ခိးကွၢ်ဒီးတယံာ်တမီၢ်ဘၣ်ဒီး ဘၣ်ဃးတၢ်အိၣ်သးသ့ၣ်တရၢဒီး တကဲထီၣ်သးလၢၤဘၣ်, တၢ်တဲအီၤ, တဲကတၢၢ်လၢပှၤဒူဖိတဝီဖိတၢ်ယူးယီၣ်ပာ်ကဲအီၤက့ၤ, ဘျီဒီးတဲဝဲက့ၤန့ၣ်ဘျီဒီး ပှၤမၤဝဲက့ၤန့ၣ်က့ၤလီၤ, ဘျီန့ၣ်ပှၤဒူဖိတဝီဖိန့ၣ်က့ၤဝဲလၢတဂၤကစၢ်ယံၤကစၢ်ဃီန့ၣ်, တုၤလၢက့ၤခံတဒၢလီၤဒီး အပၢ်န့ၣ်ကွၢ်ဃီၤဖိမုၣ်နီၢ်ဖဲနီၢ်ထါတၢ်သ့ၣ်န့ၣ်, ကဲဖိမုၣ်နီၢ် ဟဲလၢပၢ်အိၣ်ကၠိဖိပၢ်တဲ တဘျီဒီးဝဲဘၣ်ဖဲထါတၢ်ဝံၤလီၤ ဝဲဟဲဝဲဖဲပၢ်အိၣ်န့ၣ် တဲဘၣ်လီၤပၢ်တဝဲ, ကဲတၢ်တဲအီၤပၢ်တဲ, ပှၤဒူဖိတဝီဖိဟဲတဲအမုၢ်နနၢ်ဟူမ့ၢ်ဧါ, နၢ်ဟူဝဲဒီးဘၣ်လီၤပၢ်, တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တမ့ၢ်လၢပှၤဂုၤပှၤဂၤဘၣ်, ကဲဒၣ်နကၠီဒိၣ်နကၠီဆဲးခံဂၤန့ၣ်လီၤ. တၢ်ဟူးတၢ်ဂဲၤဟးအီၣ်ပှၤကျီပှၤပနၢ်န့ၣ်, တမ့ၢ်နမၤယလီၤပၢ်, ပၢ်မၤဘၣ်လံတၢ်တဲအီၤကဲ, ဟဲကၠီနထါပဲာ်လၢနဝဲတဘ့ၣ်န့ၣ်ထံၣ် တဘျီဖိမုၣ်န့ၣ်က့ၤဟံးန့ၢ်ဝဲထါပဲာ်ဖဲဝဲထါတၢ်န့ၣ်ဧါ, ဘျီဒီးဟ့ၣ်ဃီၤဝဲပၢ်န့ၣ် တပၢ်န့ၣ် ဘျီန့ၣ် အပၢ်န့ၣ်ရိးတၢ်အူတၢ်ပီဆါလီၤဝဲအ့ကွဲးမူမူနီၢ်နီၢ်န့ၣ် တၢ်တဲအီၤကဲ, ပၢ်တဲ တၢ်တနၤညါန့ၣ် နကၠီဒိၣ်ကဟးဃုအီၣ်ဆၣ်ဒီးလီၤ. တုၤလၢမ့ၢ်ဟဲက့ၤထီၣ်န့ၣ် အဝဲသ့ၣ်သ့ၣ်ခံဂၤခံဒံလၢာ်န့ၣ် တၢ်တဲအီၤတီခိၣ်တၢ်ဃံဒီးထါပဲာ်နၢ်ဟူဧါ. မၤလီၤဝဲဖိမုၣ်ဝံၤဒီးဖိမုၣ်န့ၣ် တၢ်တဲပာ်ဝဲဒၣ်ထါပဲာ်လၢလီၢ်ကျဲန့ၣ်မူနီၢ်နီၢ် ခိးကွၢ်ကွၢ်ဒီးလၢ ခဲမဟါဂီၤဒီးတနၤမးနီၤ. ပှၤမ့ၢ်တဲလၢဖုန့ၣ် မုၢ်ဘၣ်လီၤကဒီးတဟါလံ, မုၢ်ဘၣ်ကဒီးတဟါလီၤန့ၣ်န့ၣ် ပှၤဖိခွါခဲန့ၣ် လဲၤဖံးလဲၤမၤတၢ်ဟဲက့ၤလီၤဒီး ပှၤအီၣ်မ့ၤအီထံလုၢ်ထံလုၢ်နိဝံၤလီၤဒီး မုၢ်ဟါတၢ်ညါယဲလီၤနၤ. တုၤလၢမုၢ်ဟါလီၤတၢ်ဘျီဒ်န့ၣ် ပှၤဒီပုၢ်ဝဲၢ်ခွါခံဂၤဒီးမံတန့ၢ်မးနၤဧၢ, ကခီဝဲတုၤလၢအမိၢ်အပၢ်ဒ့မုၣ်မံမး ကထၢၣ်ဃုအီၣ်ဃးကဒီးဆၣ်ဒီးဆိကမိၣ်ယဲန့ၣ်, မ့ၢ်ဘၣ်ဃးလၢအပၢ်ဒီးဖိမုၣ်နာ်က့သ့ၣ်ဂ့ၤ တမံယဲဘၣ်, ခိးခိးကွၢ်လၢအကၠီခံဂၤန့ၣ်ဒီး အဖိခွါခံဂၤန့ၣ် လဲၤတၢ်မ့ၢ်ဟဲက့ၤမးနီၤ ခိးကွၢ်ခိၣ်ဃဲဃဲ နးခီယၤခီလီၤနၤ. ပှၤနဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် ခီတခီ ခီခီဘိဒီးလၢ ဖးဖီမုၢ်တကွၢ်မုၢ်လီၤန့ၣ် အပှၤဘၣ်ပိာ်လံ ဘၣ်ဒီးပှၤမံပှၤဂဲၤလီၤတ့ၢ်လံနၤဧၢ. တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် တကၢဒီက့ၤန့ၣ် တၢ်တဲရိးတၢ်အူတၢ်ပီဝံၤန့ၣ် ညီအိၣ်လီၤဖဲဟံၣ်ခီၣ်ထံးန့ၣ် တဲဝဲဒၣ်ကဲထီၣ်ဘီသိၣ်ဖးဒိၣ်ဒုဒီးထွံၣ်ဖးသူဖးဒိၣ်တဒုနၤဧၢ. တဘျီန့ၣ် အဝဲသ့ၣ်ခံဂၤန့ၣ် ညီဝဲလၢယံၤနၤ, တဘျီဒီးအဒ့မုၣ်န့ၣ် အိၣ်ခိးလၢကြဲးခိၣ်ထီၣ်ဃီတက့ၢ်ခိၣ်ထီၣ်န့ၣ်, ဟဲက့ၤထီၣ်တဂ့ၤ, မ့ၢ်ဟဲက့ၤထီၣ်ဒီး ယကယၤနၤယဲလီၤနၤ, ပှၤဒ့မုၣ်န့ၣ်တပျံၤတၢ်ယဲဘၣ်နၤဧၢ. အိၣ်နၤတဘျီန့ၣ် အဒ့မုၣ်န့ၣ် အိၣ်ခိး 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 စုလိၤလၢထါပဲာ်တဘ့ၣ်နၤဧၢ, အိၣ်ခိး အိၣ်ခိးဘိဒီးလၢ 2 နၣ်ရံၣ်ဘျဲၣ်ဘျဲၣ်လီၤဒီး ပှၤအကၠီလီၤဒိၣ်န့ၣ် ဟဲက့ၤထီၣ်လံနၤဧၢ. ဟဲက့ၤထီၣ်န့ၣ် တၢ်တဲဝဲဒၣ် မ့ၢ်လၢခံတကုာ်န့ၣ် ကဲဒၣ်ပှၤကညီနၤဧၢ, အခိၣ်တကုာ်န့ၣ် ကဲဒၣ်ဘီသိၣ်နၤ, တၢ်မၤမ့မ့ၢ်လၢပုၢ်ဒ့န့ၣ် ဟဲက့ၤတၢ်လီၢ်ခံတကုာ်. ပှၤကၠီန့ၣ် ဟဲက့ၤထီၣ် ဟဲက့ၤ ဟဲက့ၤ ဘူးကတုၤဖဲဃီခိၣ်ထီၣ်လၢကထီၣ်ဃီခိၣ်ထီၣ်န့ၣ် အဒ့မုၣ်န့ၣ် တၢ်ယၢ်ထီၣ်ထါပဲာ်ပၢ်ပၢ်န့ၣ် တၢ်အၢ ကၠီန့ၣ်လီၤတဲာ်တၢ်ဖဲကီၢ်လီၤဒဲးနၤဘၣ်အိၣ်, ပှၤဂဲၤပျုၢ်လံ, ဂဲၤပျုၢ်ငွဲၣ်လိၣ်ဖဲဟီၣ်ခိၣ်မူကျါနၤ, ဝ့ၢ် တဘျီကၠီလၢကဲထွံၣ်ဖးသူဒုန့ၣ် ကွၢ်ဒီးအၢဒီး သးဒ့မုၣ်အတီလၢသးကၠီဘၣ်လဲၣ်, ဘျီဟဲက့ၤထီၣ်လံပူၤနၤ, လၢကဟဲက့ၤထီၣ်ဒီးဃီန့ၣ် အဒ့မုၣ်န့ၣ်တီဒီးတၢ်အၢ လီၤတဲာ်ထီၣ်လံ, အပှ့ၢ်ငွဲၣ်လိၣ်လံနၤ, ခဲန့ၣ်ပှ့ၢ်ငွဲၣ်လိၣ်ဒီး ငွဲၣ်လိၣ် ငွဲၣ်လိၣ်ဒီး ဂဲၤပျုၢ်ဂဲၤဆှးနၤ, တဘျီဖိမုၣ်ကိးလံ ပၢ်ပၢ်, ကဲထီၣ်လံ ကဲထီၣ်လံတဲဝဲ, ပှၤတဘျီန့ၣ် အပၢ်န့ၣ်ဟဲထီၣ်ကၠီဒီးထံအူထံပီတခွးနၤ, ပှၤတဘျီန့ၣ် အပၢ်စံၣ်လီၤဖဲကီၢ်လီၤဒဲးဝံၤန့ၣ် အပၢ်ရိးတၢ်အူတၢ်ပီနံၤနူနံၤန့ၣ် အပၢ်ဖှံတဝဲဖြး ဖြး ဖြး ကွံာ်လီၤပှဲၤထီၣ်သၢထံၣ်လီၤန့ၣ် အတၢ်အိၣ်ညါဂၢၢ်တပၢၢ်, ဒီးဖိခွါခံဂၤန့ၣ် ကသါညါကူနံၤ ကူနံၤ ကူနံၤ ကူနံၤနၤ, တဘျီပၢ်တဲအီၤဖဲလဲၣ်, နီၢ်သးလံဧါပၢ်တဲ, နီၢ်သးလံပၢ်ဧၢ, ဝဲလီၤဘှံးလီၤတီၤတၢ်လဲၣ် နၤဒၣ်, လီၤဘှံးလီၤတီၤဝဲ, တၢ်ပာ်သိၣ်ပာ်သီနသုလံဒီး ဘၣ်ဃးလၢတၢ်တဂ့ၤတဝါတၢ်အၢတၢ်သီန့ၣ် မၤတဂ့ၤ, မၤတဂ့ၤ သုထ့နသုသးတန့ၢ်, သုန့ၢ်ကသံၣ်ကပၢ်တၢ်ဂ့ၤတၢ်ဝါသ့ၣ်တဖၣ် ဝဲဒီးပၢ်ဧၢ မၤဘၣ်ယၤဘၣ်တဲဝဲဒီး မုၢ်မ့ၢ်ဟါမုၢ်ဒီး သူၣ်ကူသးကိၢ်အူ, ပၢ်တလိၣ်ဘၣ်စးထီၣ်မုၢ်တနံၤခါဆူညါဒီး သုတတူၢ်ဘၣ်ဒီးတၢ်သူၣ်ကူသးကိၢ်အူလၢၤဘၣ်, တၢ်တဲအီၤ သုကအိၣ်ဒီးအနီၢ်မုာ်လီၤ, ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးသုကသံၣ်ကပၢ်ဒီးအိၣ်တၢ်လီၢ်လီၢ်လီၤ, ပၢ်ဒီးတမၤဟးဂီၤဘၣ်, တၢ်မၤလၢသုကဟးအီၣ်တုၤအီၣ်ကျီၤတၢ်ခါန့ၣ်ဒီး ပှၤအတၢ်လီၤမၢ်န့ၢ်သုလံ, တၢ်တဲအီၤ အီၣ်မ့ၢ်ဧါ, ပှၤတဘျီန့ၣ်မုၢ်ဝါမ့ၢ်တဲလၢဖုၣ်န့ၣ် ပှၤက့ၤမံက့ၤဂဲၤလုၢ်ထံလုၢ်နိ က့ၤမံက့ၤဂဲၤမုၢ်ဝါထီၣ်ကဒီးဒီး တဘျီန့ၣ်အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီ, အပၢ်ပှၤဒီပုၢ်ဝဲၢ်ခွါခဲန့ၣ် တလီၤဒိသးဝံၤလၢတၢ်သွံၣ်တၢ်သွဲလၢၤဘၣ်နၤ တဘျီန့ၣ် ပှၤဒူဖိတဝၢ်ဖိနာ်က့သ့ၣ်တၢ်တဲဝဲဒၣ်, အတၢ်တလီၤမၢ်, အတၢ်ဖိတၢ်လံၤဘၣ်ဃးလၢကျီၢ်ပနၢ်သ့ၣ်မတၤ တၢ်တသံလၢၤက့ဘၣ်နၤ, အိၣ်ဒီးဖဲန့ၣ်တယံာ်တမီၢ်န့ၣ် တၢ်တဲဝဲသထ့အိၣ်ဒီးတဂၤက့ နလိၣ်ဘၣ်ကဒီးအပျဲၢ်နၤဧၢ, လိၣ်ဘၣ်ဒီးပျဲၢ်န့ၣ် အဝဲဟဲလၢသရၣ်တဂၤန့ၣ်အိၣ်န့ၣ် တဲသးလိၣ်ဘၣ်သးပျဲၢ်နီတဂၤခံဂၤမး လဲၤဖံးလဲၤမၤန့ၢ်သးတၢ်န့ၣ် တၢ်တဲအီၤ, သးကငါအီၤထဲန့ၣ်ထဲန့ၣ်ထဲန့ၣ် တဘျီဒီးတၢ်တဲဝဲဒၣ် အပၢ်န့ၣ်မၢလီၤအဖိခွါဒိၣ်ဒီးဖိခွါဆံးခံဂၤန့ၣ် ကၠီဝံတနၢ်ဒီးကၠီဝံကလုၢ်ဘိခံဂၤန့ၣ်, တဘျီန့ၣ် အဝဲသ့ၣ်လဲၤဖံးလဲၤမၤတၢ်ဒီးသထ့ဖုပှၢ်န့ၣ်နၤ, ဘျီဒီးအဝဲအိၣ်ထီၣ်မ့မ့ၢ်လၢအိၣ်ထီၣ်ဒီးဖိမုၣ်တဂၤဒီးမါတဂၤဒီးကစၢ်တဂၤအိၣ်ထီၣ်သၢဂၤ, မၤကဒီးဖဲန့ၣ်တနံၤဘၣ်တနံၤ တသီဘၣ်တသီ, အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်ထီၣ်ဘးလၢအနံၣ်ညါယဲနၤဧၢ, ထီၣ်ဘးလၢအနံၣ်ဘျီန့ၣ်နၤ တၢ်တဲဒၣ်ပှၤဘၣ်တနၤန့ၣ် ကဘၣ်ကဒီးလၢတၢ်ဂီၤခါနၤဧၢ, တၢ်ချ့ ချ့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 နၤ ပှၤသရၣ်ဖးဒိၣ်ဟဲနၤအမါန့ၣ် ဒီးအကစၢ်န့ၣ်မံဝဲလၢတိခိၣ်န့ၣ်, မံဒီးဒၣ်န့ၣ် တၢ်တဲမ့ၢ်တၢ်လဲၤကမူၤကမၣ်မ့ၢ်ကလံၤဖၠး မ့ၢ်ကလဲၤပိၢ်လဲၤတယာ်တဘၣ်ဘၣ်, တၢ်တဲသရၣ်န့ၣ်အတၢ်သံနၤ, သံလီၤန့ၣ် အမါတသ့ၣ်ညါ အမါတနီၣ်သူၣ်နီၣ်သး အမါန့ၣ်မံဝဲဒ့ကျီဒ့ကျါန့ၣ် မ့ၢ်အကစၢ်သ့ၣ်ညါဘျၢယုၢ်ကျါဆိၣ်တ့ၢ် တဘျီန့ၣ် တၢ်တဲဒၣ် ဖဲဘၣ်ဖဲဆၢကတီၢ်န့ၣ် ဖဲသရၣ်တဂၤန့ၣ် တၢ်ယိၤတၢ်ပျဲၤတၢ်တဒုန့ၣ် ဖိလိၤတဒုန့ၣ် တၢ်ဟဲဝဲနုာ်ဝဲဒၣ်ဖဲသရၣ်န့ၣ်အကိာ်ပူၤနၤဧၢ, တုၤလၢဝဲနုာ်ဖဲပှၤကညီသရၣ်န့ၣ်အကိာ်ပူၤန့ၣ် ပှၤတူၢ်ဘၣ်ဒ်သိးအဂံၢ်အဘါန့ၣ်ဆူၣ်နၤဧၢ, ဘၣ်မနုၤသရၣ်တၢ်စိတၢ်ကမီၤဆူၣ် တုၤလၢသံလီၤဒီးအဝဲဝဲနုာ်န့ၣ် အကၠိဆူၣ်န့ၣ်လီၤဒဲးနၤဧၢ, ဝါနၤ, တၢ်ယူၤတၢ်ပျဲၢ်ဖိလိၤတန့ၢ်ဂဲၤထၢၣ်လံ. တဘျီန့ၣ် ပှၢ်လီၤဘဲတၢ်ဖးညါ, ဘၣ်သးအီၣ်မ့ၤ ဘၣ်သးအီထံန့ၣ် က့ၤဝဲလီၤဖဲပၢ်ကပူၤထံးန့ၣ် က့ၤအုၣ်ဒီးတပၢၤနီၣ်ဒီခိၣ်န့ၣ် သီၣ်ညါကျၢၤကျၢၤကျါကျါ ကျၢၤကျၢၤကျါကျါနၤ. တဘျီန့ၣ် အမါနီၢ်သးနၤဧၢနၤ, ဒီးမတၤတဂၤဒုးသီၣ်ဖဲပၢ်ကပူၤထံးကျၢၤကျၢၤကျါကျါခါန့ၣ်လဲၣ်. အဝဲလဲၤကွၢ်ကစီၤကိညိကညီဘၣ်လဲၣ်ဝဲဒီး ဖျီတၢ်တဲအီၤပှၤဖုပှၢ် ဒီးနတၢ်အံၤဖဲလဲၣ်, မုၢ်နၤတၢ်ခံးန့ၣ် နဟးအုၣ်ဒီးတပၢၤခိၣ်မနၤခိၣ်ကျၢၤကျၢၤကျါဘၣ်မနၤလီၤ. ပှၤအမါထံၣ်လီၤဝဲဖုမၤဆဲးဖိန့ၣ်, ဒီးတၢ်တဲအီၤသ့ၣ်ညါဘၣ် ပိာ်မုၣ်ပှၢ်ဧၢ တဲဝဲဒၣ်, ဝဲသးလီၤဘဲလၢမုၢ်နၤတၢ်ခံးန့ၣ် သးဖိမုၣ်တဂၤဒီး တၢ်တဖီအီၣ်တ့ၤအီၣ်ပာ်တၢ်ဘၣ်ဆ့နၤ, အံၤဒုးသးလီၤဘဲတၢ်မး မ့မ့ၢ်ဖီန့ၢ်သးမ့ၤဖိထံဖိဒ်မးနၤ, နမ့ၢ်လီၤဘဲသးကဖီနၤဒၣ်ဝဲတဲဝဲဒၣ်. ဘျီဝဲကွၢ်ဃီမါမဲာ်န့ၣ် နမ့ၢ်ဖီန့ၣ် ဖီနီၣ်တတလီၤခံတလီၤ ဒီးအမါတဲအီၤဒီး တၢ်တလီၤခံတလီၤညါနီၣ်ကလဲၤ လၢညါဒီးပဖီဒီးတပူၤခံပူၤလီၤဒီး, တဲဝဲဒၣ်တၢ်တဘျီညါဒီး သးလီၤဘဲသးဘၣ်သးအီၣ်တၢ်တက့ၢ်လၢၤလံဘၣ်တၢ်တဲအီၤ, အမါန့ၣ်တတဲဖိတဲဘၣ် တဆိကမိၣ်ဆိကမးနီတမံၤဝဲနၤဧၢ, တၢ်ဒီးပှၤကညီဃ့တၢ်ဘုသးလၢတတလီၤခံတလီၤဘျီဒီး မ့ၢ်ပှၤကူပှၤကညီလၢၤဝဲလဲၣ်နၤ အမါတသ့ၣ်ညါဘၣ်. တဘျီန့ၣ် အဝဲကွၢ်ဃီမါန့ၣ် တၢ်တဲအီၤပိာ်မုၣ်ပှၢ်ဧၢ, နဖီအီၣ်မ့ၤမ့ၢ်ဝံၤန့ၣ်, တဲဒၣ်ဖဲဟံၣ်ဖးလၢ်န့ၣ် အိၣ်ဒီးထွံၣ်ဖးသူဒုမ့ၢ်ဧါ နဘုၣ်ဖးန့ၣ်, နဖီန့ၢ်သးထွံၣ်တဒုန့ၣ်ဒ်နီၤ တၢ်တဲအီၤ, ဒီးနလဲၤမၤမးလၢထွံၣ်နၤလဲၣ် တၢ်တဲအီၤ သးတထံၣ်နီၤအီၣ်ထွံၣ်ညၣ်တၢ်ဂုၤတၢ်ဂၤကျီညၣ်ပနၢ်ညၣ်နီတဘျီဘျီဒီး တၢ်နပာ်လၢထွံၣ်ညၣ်ဖဲလဲၣ်, မၤဖဲဆီဖါကိၢ်ကိၢ်ဘၣ်လံနီၤ ဆီဖါကိၢ်ကိၢ်ဒီး ဆီဖါကိၢ်ကိၢ်တဲဝဲဒၣ်, တၢ်ကမံနီၤအီၣ်ခိးနၤနီၤ, တဲကတၢၢ်သရၣ်န့ၣ်က့ၤ မံနီၤဖဲလီၢ်န့ၣ် တဘျီန့ၣ် အမါန့ၣ် ဖီအီၣ်တ့ၤအီၣ်တၢ်ပှၢ်ဘုသးတတလီၤခံတလီၤ ဖီဝဲမူးမူးနီၢ်နီၢ်ယလီၤနၤဧၢ, တုၤလၢဖီအီၣ်တ့ၤထီၣ်ဝံၤ ကသူဟီၣ်ဘီၣ်ဝံၤလီၤဒီး ပှၢ်မၤဒၣ်ဒွဲၣ်တၢ်ဖဲန့ၣ် အိၣ်ဆီဒၢဖဲန့ၣ်တဖျၢၣ်မး ကဲပံလ့ ပံလ့ ပံလ့, ဘျီက့ၤကိးဝဲဝၤန့ၣ် ကဲပှၤဖုပှၢ်, ဖီအီၣ်မ့ၤဖိထံဖိဝံၤလံဒီး လီၤဘဲမ့ၢ်ဧါ, မ့ၢ်လီၤဘဲဒီးဂဲၤထၢၣ်အီၣ်တခီတၢ်တဲအီၤ တဘျီန့ၣ် ဝဲဂဲၤထၢၣ်လံနၤဧၢ သရၣ်တၢ်န့ၣ် ဂဲၤထၢၣ်လီၤဒီး အူပ့ၤမ့ၢ်အိၣ်ဆွံ, ဒီးအမါတဲအီၤဒီး နအီၣ်မ့ၤ နအီၣ်မ့ၤမုၢ်နၤတၢ်ခံးဖဲလဲၣ်, နကထံၣ်ပူၤန့ၢ်ကျဲဧါ, ပှၤဒွဲၣ်နၤအိၣ်ဆီဒၢမူးမူးနီၢ်နီၢ်လဲၤအူပ့ၤဘၣ်လီၤ. တဲဝဲဒၣ် အီၣ်မ့ၤတၢ်ကပြုၢ်ကပြီၤ ယဘၣ်မဲာ်သၣ်တမုာ်ဘၣ်တဲဝဲ အီၣ်ယဲထံလဲၣ်တဲဝဲ, အမါတဲပိာ်တဲအဘၣ်နၤဝဲနၤ, ပှၤဖးပျဲယၤလံနၤ, အီၣ်မ့ၤသီၣ်ညါကျိကျိကျါကျါ ကျိကျိကျါကျါ ကျိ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 ကျဲကျဲ ကျီကျီကျဲကျဲ, ဖးပျဲယၤဖဲန့ၣ်တဖျၢၣ် ပမ့ၤတကပၢၤကသူတကပၢၤ ဖးပျဲလါညါကျါနၤ, ပှၤအီၣ်လီၤထံကြီကြီ, ပအုးဒီးသီၣ်ညါကြီ, တဲပှၤမုၢ်ပှၢ် အီၣ်မ့ၤဝံၤလံတဲဝဲဒၣ်, အီၣ်မ့ၤဝံၤလံ, မ့ၢ်မံမံမ့ၢ်သးကမံလီၤနီၤ, အဝၤတဲအီၤ, မံန့ၣ်မံမံတဲဝဲဒၣ်, တဘျီန့ၣ်အဝၤန့ၣ်တီၢ်လီၤဒီးဝၤမံညါဒီးဖုကးပျံၤဘျီညါ, တဘျီန့ၣ်အဝၤမါန့ၣ် တၢ်တွဲဒွဲၣ်ဒီးကပနဲဒီးလံနၤ ဒွဲၣ်ဒၣ်အိၣ်ဆၢဒၢကွီၢ်ဒီး ဆါကျီဘီ, ဝ့ၢ်သးဝၤဒီးဖဲလဲၣ်, အီၣ်တၢ်ဆူၣ်ရၤလီၤ ဒီးဘုသးဒီးသးမံၤဒီးသးဖီတလီၤခံတလီၤညါဒီးတၢ်အံၤဒီး ကသူဖးဒိၣ်ဒီးကပၢၤဖးပျဲယၤညါတဂၤဃီကျါမးတၢ်အံၤ အိၣ်တီၢ်အိၣ်တီၢ်လၢၤမး, အဝဲဆိကမိၣ်ဒီးတၢ်လၢအဂ့ၤပာ်မ့ၤ ဘလီခီၣ် အဝဲအီၣ်တၢ်ဆူၣ်မ့ၤ အဂံၢ်ဘါဆူၣ်တဲဘၣ်ယဘၣ် တဘၣ်သူၣ်ပာ်သးယဘၣ် တုၤလၢပာ်က့ၤတပၢၤနီၣ်ဒီဝံၤလီၤက့ၤ မံဒီးလၢလီၢ်ကျဲ, တၢ်တဲဝဲအတမၤဝဲဒၣ်အဝၤအမါနီတမံၤမံၤယဘၣ်နၤ တဘျီန့ၣ်တၢ်တဲအိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤ, တဘျီန့ၣ် ပှၤဒူဖိတဝီဖိန့ၣ် ဆိးက့ဆါဘီထီၣ်လံနၤ, ပှၤဆိးက့ဆါဘီန့ၣ် ပှၤဟဲကူစါယါဘျါလၢသရၣ်တၢ်န့ၣ်အိၣ်လံ, ပှၤဝဲမၤဝဲတၢ်အူတၢ်ပီမၤဒီးမုၢ်မုၢ်နီၢ်နီၢ်ယံၤလီၤ လၢကျိၤလၢကျါန့ၣ် ဘၣ်ဆၣ်သနာ်က့န့ၣ် ကူစါယါဘျါဝဲဒၣ်ပှၤဒူဖိတဝီဖိတဘျီညါန့ၣ် အတၢ်တဘျါလီၤဘၣ်နၤဧၢ, အတၢ်အိၣ်လီၢ်လီၤနၤ, တဘၣ်ဃးလၢပှၤဒူဖိတဝီဖိလၢအယံၤသ့ၣ်မ့ၢ် ပှၤဃ့တၢ်မၤစၢၤလၢအဘူးသ့ၣ် ပှၤဃ့တၢ်မၤစၢၤ ပှၤမၤစၢၤနာ်က့ တၢ်ဆူးတၢ်ဆါတဘျါဘၣ်နၤ ဝဲနၤ, ယံာ်ထီၣ်ယံာ်ထီၣ်လီၤန့ၣ် ပှၤကညီန့ၣ်သံတဂၤနၤ, ပှၤကညီသံတဂၤလီၤ ပှၤဟဲဃ့တၢ်မၤစၢၤသရၣ်အိၣ်လံ ကဲသရၣ်ဧၢ တဲဝဲဒၣ်အံၤဒ်ပကဘၣ်ဒွဲၣ် ပကဘၣ်ကုၢ်ဒီး ပကဘၣ်လဲၤခိၣ်လီၤဧါနၤယၤ, ဘၣ်မၤကဒီးယလဲၣ်နၤ တၢ်တဲကဲဖိသ့ၣ်လံၤသ့ၣ်ဧၢ ပှၤကညီတဂၤအသံလံ တဲဝဲဒၣ်လၢပှၤကညီတဂၤအံၤန့ၣ် အသံန့ၣ် အသးသမူတအိၣ်လၢၤဘၣ်, အဃိန့ၣ် အကၠိၣ်တကျီအံၤန့ၣ် လဲၤပာ်လၢတၢ်တဲလၢခ့ပူၤပှၢ်ပူၤလၢပှၢ်ကတီၢ်ထံးလၢအယံၤတကုာ်န့ၣ်, တဘျီန့ၣ် ပှၤဒူဖိတဝီဖိတၢ်တဲလဲၤပာ်ဒၣ်လၢယံၤဒီး ပကဘၣ်ခူၣ်လီၤမ့ၢ်မ့ၢ် ပကဒွဲၣ်အီၤမ့ၢ်ယါ လၢညါပမၤယဲန့ၣ်လီၤမး တဲဝဲခါခါတလိၣ်လၢၤဘၣ်တဲဝဲဒၣ်, လဲၤပာ်လၢအယံၤန့ၣ် ဒ်သိးလၢဆၣ်ဖိကီၢ်ဖိမ့ၢ်ဟဲအီၣ်ဝဲဒၣ်ဒီး အကန့ၢ်ဘူၣ်န့ၢ်ဘါဒၣ်ဝဲမးတၢ်တဲအီၤ, တဘျီဒီးပှၤဒူဖိတဝီဖိဒီးကွၢ်သးမ့ၢ်သးဖဲလဲၣ်နၤ သရၣ်မ့ၢ်လီၤတိၢ်လီၤဆီဒၣ်လဲၣ် တၢ်မၤတပာ်သူၣ်ပာ်သးဘၣ် ဒီးမ့ၢ်တမံၤမ့ၢ်ဒုးမ့ၢ်တမံၤလီၤယဲနၤ, အမ့ၢ်တဲန့ၣ် အါတက့ၢ်ပှၤကနၣ်ကျၢၤယံၤလီၤ. တဘျီပှၤလဲၤယွၤဝဲပှၤသံလၢပှၢ်ပူၤန့ၣ် ပှၤလဲၤပာ်လီၤဝဲဝံၤလီၤဒီး ပှၤက့ၤဝဲတဂၤကစၢ်ဟံၣ်တဂၤကစၢ်ဃီ, ပတုၤလၢမုၢ်ဟါလီၤတၢ်လံ ဖဲပှၤမံမုာ်ဂၤန့ၣ် ဖးပျဲၢ်စံးလီၤလံနၤ စံးလီၤန့ၣ်လဲၤဝဲလၢပှၤသံကၠိၣ်တဂၤန့ၣ်အိၣ်န့ၣ် အဝဲလဲၤ လဲၤလဲၤလဲၤတုၤဒီးဖဲပှၤသံကၠိၣ်တဂၤန့ၣ်အိၣ်န့ၣ် တၢ်တဲအီၣ်ဝဲဒၣ်ပှၤကညီညါန့ၣ်ဧၢနၤ, ဖးပျဲၢ်ယါတယါ ယါတယါ ယါတယါ တုၤလၢအီၣ်ဒၣ်လၢာ်လီၤဒီး ကွဲၢ်က့ၤဝဲအဃံအကွဲၢ်ကၠီ ဘျီန့ၣ်ဟဲက့ၤထီၣ်လံ. မၤဒီးဖဲန့ၣ် တယံာ်မးန့ၣ် ပှၤကညီန့ၣ်သံကဒီးတဂၤနၤနၤ ဖဲပှၤဆိးက့ဆါဘီန့ၣ် ပှၤသံတဂၤဒီး အဝဲမၤန့ၢ်သးလီၢ်လီၢ်န့ၣ် အီၣ်ဝဲပှၤကညီန့ၣ် ဝဲဝံအနါဒီးကွ့ၢ်ကွ့ၢ်လီၤနၤဧၢ. အိၣ်နၤဝံအနါဒီးကွ့ၢ်ကွ့ၢ်လီၤဒ်န့ၣ် တၢ်တဲလၢနၤဒ်န့ၣ် သရၣ်ဖဲပျၢ်လီၤတၢ်တဂၤန့ၣ် ခိၣ်မူၤထီၣ်လံနၤဧၢ. ဖဲတဲပျးတၢ်ဖုကဆီထံန့ၣ်ဒီး ဘၣ်ဖဲခိၣ်မူၤန့ၣ် ခီၣ်ထိပၢဝဲတန့ၢ်လၢၤဘၣ်. တဘျီန့ၣ် တၢ်တဲအိၣ်န့ၣ် တယံာ်တမီၢ်န့ၣ် တၢ်တဲဒၣ်အိၣ် အဝဲန့ၢ်ကဒီးလၢ ပကတဲမး ဘၣ်တဂီၤန့ၣ် အဝဲဟဲက့ၤကၠီၤဝဲတၢ်ထူးတၢ်တီၤ ပသ့ထူတၢ်မျၢ်ပလဲမ့ၢ်လၢဂ့ၤလၢဝဲဟဲက့ၤကၠီၤဖဲလဲၣ်တီၤလဲၣ်သ့ၣ်ညါဘၣ်. ဘျီဒီးမၤထံၣ်ဝဲဒၣ်နၤဧၢ, မၤတၢ်ဖျီပာ်ဖုပှၢ်, ဝ့ၢ်နမၤဒီးတၢ်ထူးတၢ်တီၤဒီးတၢ်မျၢ်ပလဲ ဘၣ်ဃးထံဖှံလၢထူလၢစ့သ့ၣ်တဖၣ်ဖျီနၤ, နဟးဃုပှၤတၢ်ဟီဧါ. ဟးဃုပှၤတၢ်ဒီးယလဲၣ် ပိာ်မုၣ်ပှၢ် တၢ်သ့ၣ်တဖၣ်သးတၢ်လီၤ တဲဝဲဒၣ် ပကဲဒိၣ်ကဲထီလံ. အဃိန့ၣ် တဘၣ်လိၣ်ဖံးတဘၣ်လိၣ်မၤလၢၤဘၣ်. သးကငါန့ၢ်သးပျဲၢ်တဘျီဘၣ် တဲဝဲဒၣ်. အမါဒီးတဲအါတဲစှၤယဲဘၣ် အဖိမုၣ်ဒီးတကျၢၤတၢ်ခိတၢ်ခံ. တဘျီန့ၣ် တၢ်တဲပၢၢ်တုၤလၢမုၢ်ဝါထီၣ်တၢ်ဘျီန့ၣ် ပှၢ်ဝဲကိးဖိရိဖိပှၤဒူဖိတဝီဖိနၤဧၢ, ပှၤဒူဖိတဝီဖိန့ၣ် ဟဲအိၣ်ခိးမၤတၢ်တဂၤတဂၤဘျီန့ၣ် အဝဲလူလီၤဖဲသၣ်လၢ်ပူၤန့ၣ် ဝံၣ်ဒီးပသ့ထူနၢ်ဒ့ထူဝ့ၢ်မ့ၢ်တၢ်ထူးတၢ်တီၤတၢ်မျၢ်ပလဲလဲလဲနၤဧၢ, ပှၤဒူဖိတဝီဖိကွၢ်ဒီးမဲာ်သၣ်ချံကျိၣ်နၤ. ကဲ တၢ်တဲအဖိသ့ၣ်လံၤသ့ၣ်ဧၢ, အအံၤန့ၣ် တဘျီညါဒ်သးလိၣ်အသးဘၣ်ဃးလၢ ပှၤပိာ်ခွါလၢဘၣ်ဒူၣ်ဘၣ်ဒဲးလၢဖံးတၢ်ဆူၣ်မၤတၢ်ဆူၣ်လၢဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် နီၢ်ဂၤ 10 20 သုကကဲန့ၢ်သးပျဲၢ်ဧါ, ဘၣ်ဃးလၢအဘူးအလဲန့ၣ်အံၤ ဘၣ်ဃးတၢ်သ့ၣ်တဖၣ်န့ၣ် သးကဟ့ၣ်န့ၢ်သု. ပှၤဒူဖိတဝီဖိလၢလီၢ်ကီၢ်တၢ်ထူးတၢ်တီၤသ့ၣ်တဖၣ်န့ၣ် အါ မၤဝဲမၤဝဲတၢ်တဲအီၤသရၣ်, ကဲဝဲသုတဲဝဲ, ပှၤကဲန့ၢ်ပျဲၢ်န့ၣ် တဲအိၣ်ညါဂၤ 20 အိၣ်ညါသုနၤ, ဂၤ 20 လီၤန့ၣ် မၢဒၣ်ပှၤသ့ၣ်တဖၣ်န့ၣ် လဲၤဖဲးဃုာ်ဖဲးသံနၤဧၢ, တုၤလၢဖဲးဃုာ်ဖဲးသံန့ၣ် ဖဲးလဲၢ်ထီၣ်ဝဲတၢ်လီၢ်တၢ်ကျဲန့ၣ်နၤ, ပှၤဖဲးလဲၢ်တၢ်လီၢ်တၢ်ကျဲ အပျဲၢ်သ့ၣ်တဖၣ်န့ၣ် ကနၣ်ကလံၤလီၤ, မ့ၢ်တဲသူန့ၣ်သူ မ့ၢ်တဲဝါန့ၣ်ဝါလီၤနၤ. အဃိန့ၣ် ပှၤတုၤလၢဝဲဖဲးဃုာ်ဖဲးသံဝံၤလီၤန့ၣ် မၢဒၣ်ပှၤဒူဖိတဝီဖိန့ၣ် တၢ်တဲအီၤကဲ ပှၤဒူဖိတဝီဖိသ့ၣ်ဧၢ ဖိသ့ၣ်လံၤသ့ၣ်, ဒ်သးဖဲးဃုာ်ဖဲးသံဝံၤလံ, သုကဘၣ်လုၢ်ထီၣ်တၢ်ပာ်ထီၣ်တၢ်, တၢ်တဲအီၤတနွံန့ၣ် မ့မ့ၢ်ကျီၢ်တဒုဒီးတဒု, မ့ၢ်ခံသီသၢသီန့ၣ် ပနၢ်တဒုဒီးတဒု, အဃိန့ၣ် သုတဘၣ်လိၣ်မၤသံဘၣ်, သုလဲၤစၢၤဃာ်ကဲန့ၣ်ကဲလီၤ, တၢ်တဲအီၤ. ပှၤနၤတဘျီန့ၣ် မ့မ့ၢ်လၢပှၤဒူဖိတဝီဖိန့ၣ် ကွၢ်သးမဲာ်သၣ်တဲသကိးတၢ်နံၤနူနံၤနူဖဲလဲၣ်နၤ, ဒီးသရၣ်တဂၤအံၤဒီးဖဲလဲၣ် တ့ၢ်ဒ်သိးလၢညါလဲၣ်နၤ, လၢညါဒီးပဟဲကူစါယါဘျါပှၤကူပှၤကညီဒီး အတၢ်ဘျါမးမးဒီး တၢ်တဘျီညါပကူစါယါဘျါဒီးတဘျါလၢၤက့ဘၣ်. အံၤဒီးမၢလုၢ်ထီၣ်ပာ်ထီၣ်တၢ်ခါအံၤဒီး တၢ်လုၢ်ထီၣ်တၢ်ဝဲဒိလီၤကျီၢ်ဒိလီၤပနၢ်ဝဲဘၣ်လဲၤမၤခီသၣ်ဃံမၢလဲၤစၢၤဒီဒီဒူလီၤနၤန့ၣ် တနီၤနီၤတဲအမၤတဘၣ်ဘၣ် ဒီးဟဲဒိဖုသ့ၣ်ဒိမုၢ်ပှၢ်သ့ၣ်, ပှၤလၢသရၣ်ဖးဒိၣ်ကကွၢ်ကျဲၤန့ၣ် ဘၣ်မနုၤအလၢညါဒီးကွၢ်အံးထွဲကွၢ်ထွဲဘၣ်ဝဲက့ တၢ်တဲ, ဘျီဝဲမၤဘၣ်. တဘျီန့ၣ်ပှၤလဲၤစၢၤဝဲအကျီၢ်ဧါ ပနၢ်ဝဲလဲၤစၢၤလၢအဃၢနၢ်ပာ်ထံးန့ၣ်ဃဲနၤ. ဝဲတဘျီန့ၣ်ပှၤဒူဖိတဝီဖိက့ၤဒီးလၢကစၢ်ဟံၣ်ကစၢ်ဃီန့ၣ် အိၣ်ပၢၢ်တုၤလၢမုၢ်ဟါလီၤကဒီးတဘ့ၣ်နၤ. မုၢ်ဟါလီၤကဒီးတဘ့ၣ်လီၤဒ်ဘၣ်ဖဲပှၤမံမၢဖၢမုၢ်န့ၣ် ပှၤဖးပျဲၢ်ကၠီၤထီၣ်ဒီးဃဲၤတဘ့ၣ်န့ၣ် ဖးပျဲၢ်ဖျီ, ဖးပျဲၢ်လွဲ လဲၤတုၤလၢဖဲဃုာ်ဘုသ့ၣ်ပူၤန့ၣ် ကွၢ်တၢ်ခိတၢ်ဃၢၤန့ၣ် တထံၣ်လၢပှၤကူပှၤကညီအိၣ်ဘၣ်. ဝဲတဘျီန့ၣ် ဖးပျဲၢ်မၤသံဝဲကျီၢ်တဒုဝဲန့ၣ် ဘၣ်ဝဲခိၣ်နူာ်န့ၣ် ဒီးအသူၣ်ဒီးအပှ့ၤဘျီန့ၣ် ပှၤတဘျီန့ၣ် အဝဲကိးလီၤကါလီၤပာ်ဝဲမူးမူးနီၢ်နီၢ်ယ့ၣ်လီၤ. ဒ်သိးလၢပှၤတစိၤစိၤ ဒ်သိးလၢပှၤတသ့ၣ်ညါလၢအဝဲန့ၣ်နၤ, ကိးလီၤဝဲဖံးညၣ်ဝံၤနၤ ဘျီန့ၣ် အိၣ်ပၢၢ်တုၤလၢမုၢ်ဝါထီၣ်လီၤ လဲၤတဲကျၢၤပှၤဒူဖိတဝီဖိန့ၣ် ကဲဖိသ့ၣ်လံၤသ့ၣ်ဧၢ, အံၤဒ်သးလုၢ်ထီၣ်တၢ်ပာ်ထီၣ်တၢ်ဝံၤလံ ဘၣ်ဃးလၢကျီၢ်ညၣ်ပနၢ်ညၣ်သ့ၣ်တဖၣ်န့ၣ် နသုလဲၤဟံးအီၤသ့လံ တဲဝဲဒၣ်. ပှၤတဘျီန့ၣ် ပှၤဒူဖိတဝီလဲၤ, ပှၤလဲၤဟံးဝဲတၢ်ဖံးတၢ်ညၣ် ပှၤကွၢ်ဒီးအ့ဟ့ ဒီးကျီၢ်ဒီးပနၢ်သ့ၣ်တဖၣ်အံၤဒီး ခိၣ်သၣ်ဃံဒီးခိၣ်နူာ်သ့ၣ်မတၤလီၤမၢ်သူၣ်ပှ့ၤတအိၣ် မ့ၢ်မၤထီၣ်ဝဲယဲၢ်လၢမ့ၢ်အီၣ်ဝဲခိၣ်သူၣ်ဝဲဟီ, တၢ်မၢပှၤဒူဖိတဝီဖိတဲပိာ်တဲအါဘၣ်နီၤ အိၣ်ဒီးအဝဲန့ၣ်အိၣ်ဝဲန့ၣ်တယံာ်တမီၢ်န့ၣ် တၢ်တဲဝဲဒၣ်အဖိခွါလၢခံဂၤန့ၣ် ဟဲက့ၤလံနၤဧၢ လဲၤဖံးလဲၤမၤတၢ်ဝံၤလံ. တုၤလၢဟဲက့ၤတုၤဒီးဖဲကစၢ်ဒူကစၢ်တဝီန့ၣ် အိၣ်ဒီးဖဲအပၢ်အိၣ်န့ၣ်နၤ, တဆိကမိၣ်ဆိကမးနီတမံၤယံၤဘၣ် ဘၣ်ဒီးတၢ်လီၤတိၢ်လီၤဆီဝဲက့ဘၣ်နၤဧၢ, မုၢ်ဆါခီလံတက့ၢ်နာ်က့သ့ၣ် တၢ်တဲဝဲဒၣ် ခီဖျိအကၠိကမီၤဆူၣ်န့ၣ် အတၢ်အိၣ်ဒၣ်ဒ်သိးပှၤကူပှၤကညီန့ၣ် အဖိမုၣ်ဒီးတဆိကမိၣ်ဆိကမးနီတမံၤ အမါဒီးတဆိကမိၣ်ဆိကမးဘၣ်. အဖိခွါလၢဟဲက့ၤခံဂၤနာ်က့သ့ၣ် တကျၢၤတၢ်ခိၣ်တၢ်ခံဘၣ် ကွၢ်ဒၣ်အပၢ်န့ၣ်အပၢ်လီၤနၤတၢ်န့ၣ်. ပှၤတဘျီန့ၣ် ပှၤဒူဖိတဝီဖိတနီၤ ဆိးက့ဆါဘီ ပှၤဟဲကူစါယါဘျါသးန့ၣ် အဖိခွါခံဂၤန့ၣ် တသ့ဖဲသ့မၤစၢၤဝဲတၢ်ဘျါယဲၢ်နၤဧၢ, မ့မ့ၢ်လၢအပၢ်န့ၣ် တၢ်တဲဝဲဒၣ်မၤတဘျါဘၣ်နၤ. တဘျီဒီးပှၤ အိၣ်နီၤဖဲန့ၣ်တယံာ်တမီၢ်န့ၣ် တၢ်တဲဝဲဒၣ် ဒ်သိးလၢပှၤဒူဖိတဝီဖိန့ၣ် ဆါအါထီၣ်အါထီၣ်အါထီၣ်ကွ့ၢ်ကွ့ၢ်နၤဧၢ, ပှၤဆိးက့ဆါဘီန့ၣ် ပှၤဟဲဃ့ကဒီးတၢ်မၤစၢၤလံနၤဧၢ, ပှၤဟဲဃ့ကဒီးတၢ်မၤစၢၤလီၤန့ၣ် ပှၤဖုပှၢ်ကံန့ၣ် ဝဲဒွးလီၤဝဲကၢ်လီၤဝဲဒၣ်ဃဲ ဃဲဃဲဃဲ ဖိသ့ၣ်လံၤသ့ၣ်ဧၢ, တၢ်တတီၤညါဒီး ပှၤဒူဖိတဝီဖိဒီး ဆိးက့ဆါဘီသံအါထီၣ်ကွ့ၢ်ကွ့ၢ်လီၤ. အကဲဒၣ်ထဲခဲတမံၤ တၢ်တဲအီၤ ဒီးပှၤဒူဖိထီဖိတဲဒီး ထံးခဲမနုၤဒုလီၤတၢ်တဲ, ထံးခဲတၢ်တမံၤန့ၣ် သုကဘၣ်လုၢ်ထီၣ်တၢ်ပာ်ထီၣ်တၢ်တမံၤ, တဲဝဲဒၣ်သးမ့ၢ်မၢနသုဒုး မ့ၢ်သုမၤကမၢဒီးယၤ. ဒီးပှၤဒူဖိထီဖိတဲဒီးမၤမနုၤလဲၣ် တၢ်တဲအီၤသရၣ်ဖးဒိၣ် တဲသုတၢ်တဲအီၤ, ကဲတၢ်တဲအီၤ ခံနွံတဘျီ, တနွံတဘျီသ့ၣ်မ့ၢ်ဂ့ၤ, ခံနွံတဘျီသ့ၣ်မ့ၢ်ဂ့ၤန့ၣ်, သုကဘၣ်ဃုန့ၢ်ပှၤမုၣ်ကနီၤဖိန့ၣ် 15 နံၣ်ဆူအဖီခိၣ်န့ၣ် လၢအမုၣ်ကနီၤန့ၣ် တမ့ၢ်လၢမုၢ်ပှၢ်ဘၣ်, တမ့ၢ်လၢအိၣ် 14 နံၣ်ဘၣ်, 15 နံၣ်ဆူအဖီခိၣ်လၢအမုၣ်ကနီၤသ့ၣ်တဖၣ်န့ၣ်, သုကဘၣ်ဃုန့ၢ်ဝဲခံဂၤခံဂၤ, သုကဘၣ်လဲၤပာ်လၢသးတီၤသးဒဲန့ၣ် တၢ်တဲအီၤ, အဃိန့ၣ် သုတဘၣ်လိၣ်သူၣ်ဆံးသးဆံးတဂ့ၤ, သးပျဲၢ်သးဘီၣ်သးခ့သးပှၤသ့ၣ်တဖၣ်အံၤန့ၣ်, အတၢ်ကလဲၤအိၣ်ခိးဒၣ်ဝဲန့ၣ်သု တၢ်တဲအီၤ. ဒီးပှၤဒူဖိတဝီဖိတနီၤနီၤတဲဖဲလဲၣ်နၤရၣ်, နလဲၤလုၢ်ထီၣ်ပာ်တၢ်လၢပှၤကူပှၤကညီ 15 နံၣ်ဆူအဖီခိၣ်အခါ, ဒီးတၢ်န့ၣ်ဒုး လၢညါတထံၣ်န့ၣ်မၤနီတဘျီဘျီဒီး, လၢညါဒုးတမၤနီတဘျီဘၣ် တဲဝဲဒၣ်, ခါခါဒီးခီဖျိလၢပှၤဒူဖိတဝီဖိန့ၣ် ဆိးက့ဆါဘီအါထီၣ်အါထီၣ်ဒီးသံအါထီၣ်အါထီၣ်ကွဲးကွဲးဒုး, သုမ့ၢ်ဘၣ်မၤ သုတမၤဒုးတသ့ဘၣ်တၢ်တဲအီၤ. တနီၤနီၤမၤဘၣ် ဒီးက့ၤတၢၣ်ပီၣ်တၢၣ်ပီၣ်လီၤန့ၣ် ကွၢ်သ့ၣ်ညါ တၢ်တနွံညါအံၤ ယၤဃုတနွံနၤလီၤနီၤ ကွၢ်ဒ့ဖိဖိအါယဲနၤဧၢ. ပှၤပတဲမးန့ၣ် တဘျီန့ၣ် နၣ်ရံၣ်ဆၢကတီၢ်တုၤလံ, ပှၤလဲၤဆှၢဝဲဒၣ်မုၣ်ကနီၤဖိခံဂၤနၤဧၢ, ဒိၣ်ပှၤမုၣ်ဂၤ ဒိၣ်ပှၤမုၣ်လၤအၢ တဲတဘၣ်ဘၣ်. ပှၤလဲၤဆှၢပှၤမုၣ်ကနီၤဖိခံဂၤန့ၣ် လၢအတီၤအဒဲန့ၣ် ပှၤလဲၤပာ်မံဝဲဒၣ်လံန့ၣ်, ဖဲဒဲခိၣ်ဒဲဃၢၤန့ၣ် တၢ်တဲအိၣ်ဒီးအခ့ဒီးပှၤဒီးအပျဲၢ်အဘီၣ်ဖဲအငါဝဲဒၣ်ပှၤပိာ်ခွါသ့ၣ်တဖၣ်န့ၣ်သု. တဘျီဒ်န့ၣ် တုၤလၢပှၤအိၣ်ခိးမုၢ်ဟါတုၤလံ ဟါတုၤလံ, တဘျီန့ၣ်ကိးဝဲဒၣ်ဖိခွါယဲန့ၣ် ကဲ ဖိခွါဒိၣ်ဒီးဖိခွါဆံး ဘၣ်လီၤပာ်ဝဲ, ကဲ ပှၤပိာ်မုၣ်လၢပှၤလဲၤပာ်လၢတီၤလၢဒဲသ့ၣ်တဖၣ်န့ၣ် နသုကဘၣ်လဲၤမံဃုာ်ဒီးနီၤ ပာ်တဲ. တဘျီန့ၣ် အဝဲသ့ၣ်ခံဂၤန့ၣ် တယာ်တၢ်ဃိတၢ်ခံတဘၣ်ဒီး ဖဲလဲၣ်ပာ်နၤ, နတဲလဲၤလုၢ်ထီၣ်တၢ်ပာ်တၢ်ဝဲလဲၤပာ်အမုၣ်ကနီၤယဲန့ၣ်မ့ၢ်လီၤမ့ၢ်ဧါ. လဲၤပာ်ဒ်မ့ၢ်လီၤ ဘၣ်ဆၣ်သနာ်က့န့ၣ် နသုခံဂၤဒီးသုတတုၤခိၣ်ပှဲၤလံ. အဃိန့ၣ် တၢ်သ့ၣ်တဖၣ်န့ၣ် သုကဘၣ်မၤစါကွၢ်လီၤ တၢ်တဲအီၤ. အဃိန့ၣ် သုတမၤဘၣ်ဒ်တသ့ဘၣ်. အိ အဖိခွါခံဂၤန့ၣ် တယာ်တၢ်ဃိတၢ်ခံတဘၣ်ဘၣ်နၤ အပၢ်ဒီးတၢ်အိၣ်သးတမၤသးယဲနီတဘျီဘျီတၢ်, တၢ်မၤဒ်အဝဲကဲယူၤယီၣ်ပာ်ကဲဝဲအပၢ်ဒီးနာ်ဝဲအပၢ်ဒီး လဲၤဝဲက့ၤလီၤနၤ. လဲၤမံဃုာ်တၢ်ပိာ်မုၣ်ခံဂၤန့ၣ် မ့မ့ၢ်ဒၣ်ပျဲၢ်ဘီၣ်န့ၣ် အိၣ်ခိးဒၣ်န့ၣ် ပှၤဂုၤပှၤဂၤဟဲစိာ်တန့ၢ်ဘၣ်. တုၤလၢတၢ်ပိာ်မုၣ်ခံဂၤန့ၣ် တယာ်တၢ်ဃိတၢ်ခံတဘၣ်နၤ, ပှၤတဲပျးတၢ်ပိာ်ခွါခံဂၤန့ၣ် တဲပျးတၢ်ဂ့ၢ်တၢ်ကျိၤလီၤ, ကဂဲၤပျုၢ်ဂဲၤစး ကဃ့တၢ်မၤစၢၤဒ်မ့ၢ်ဃ့တၢ်မၤစၢၤဒ်သ့ မံဃုာ်ဒၣ်ဖဲန့ၣ်နၤ ဒီပုၢ်ဝဲၢ်တဂၤတခီတဂၤ, တုၤလၢဝံၤလီၤမုၢ်ဝါထီၣ်ကဒီးတဂီၤလံ, မုၢ်ဝါထီၣ်ကဒီးတယံာ်တမီၢ်န့ၣ် တၢ်ပှၤဘၣ်လုၢ်ထီၣ်တၢ်ပာ်ထီၣ်တၢ်န့ၣ် ပှၤကျီၢ်ပှၤပနၢ်န့ၣ် လဲၤဝဲတဒုဝံၤတဒု တဒုဝံၤတဒု မ့ၢ်ပှၤ ပကတဲမးလၢမ့ၢ်ပှၤထီၣ်ပှၤဆီ ပှၤဘၣ်မၤ တမၤတမံၤဘၣ်မၤတမံၤနၤဧၢ. အဃိန့ၣ် တနွံခံနွံန့ၣ် တဲဝဲဒၣ်ဘၣ်လဲၤပာ်ထီၣ်ဒီးပှၤပိာ်မုၣ်ကဒီးခံဂၤဒီး ဝါ မ့မ့ၢ်လၢဖိခွါခံဂၤန့ၣ် အပၢ်မၢလဲၤမံဃုာ်မးမးနၤ ဝံသးစူၤလီၤနီၤ ဒီပုၢ်ဒီဝဲၢ်သ့ၣ် တၢ်တဲဂၤတမ့ၢ်တၢ်ဘၣ်ဘၣ်သ့ဘၣ်နီၤ တၢ်တဲအိၣ်ညါန့ၣ် ဘၣ်တဲယဲလီၤ. ဆိကမိၣ်ကမၣ်သးရ့နၤ တဘျီန့ၣ် ဖိခွါခံဂၤန့ၣ်မၤန့ၣ် ပှၤယံာ်ထီၣ် ယံာ်ထီၣ်ယံာ်ထီၣ်ထီၣ်ဘးထီၣ်လၢလါဖးလါ လါဖးလါလၢခံလါသၢလါလွံၢ်လါယဲၢ်လါလီၤဒီး ပှၤဒူဖိတဝီဖိကတၢၢ်ထီၣ်က့ၤလၢနၤဧၢ, ပှၤဖိမုၣ်သ့ၣ်တဖၣ်န့ၣ်ဒီး တနီၤနီၤန့ၣ် အိၣ်ထီၣ်လၢဟုတသးလံ, ဒၢထီၣ်ညါဒီးဟၢဖၢန့ၣ် တဂၤတဖျၢၣ် တဂၤတဖျၢၣ်နၤ. ပှၤနၤတဘျီန့ၣ်န့ၣ် မၤတသ့မၤတဘၣ်လၢၤဘၣ်, မ့ၢ်တဲအါဒၣ်တၢ်ပှၤကအူပှၤကလိဒီးဝဲနၤ, သရၣ်တဘျီညါမ့ၢ်အသူၣ်က့ၣ်သးကါလဲၣ် တဲဒ်သိးလၢညါလၢၤဘၣ်. ပမ့ၢ်လဲၤတဲစိာ်ဘၣ်ဖုးအီၤဒီး အိၣ်ဒီးတၢ်အူတၢ်ပီမ့ၢ်အူမ့ၢ်လိၣ်အီၤဒီး ပှၤပျံၤဘၣ်ယဲနၤဧၢ တဘျီညါအံၤန့ၣ်. ကွၢ်ဒၣ်သရၣ်တၢ်မဲာ်ချံန့ၣ် အတၢ်တနံၤတအ့လၢၤဘၣ် တၢ်တဘျီညါအံၤ တၢ်မၤမၤတဘူၣ်လၢၤဘၣ်, ကပျီကဒီးဒူတဝီလၢဃၣ်ဃၢၤဒီး ပျီနာ်က့သ့ၣ် တမ့ၢ်တၢ်လၢအညီညီယံၤဘၣ်နၤ, နၣ်ရံၣ်ဆၢကတီၢ်ဖဲန့ၣ်အခါန့ၣ် တၢ်တဲဝဲဒၣ် ပှၤလဲၤပာ်ယံာ်ထီၣ် ယံာ်ထီၣ်ယံာ်ထီၣ်လီၤဒီး ပှၤအဖိခွါခံဂၤန့ၣ်ကသ့ၣ် တၢ်လီၤတိၢ်လီၤဆီဘၣ်ယဲနၤဧၢ, တဘျီညါဒီး ပှၤတအိၣ်ညီလၢဟံၣ်လၢဃီလၢၤဘၣ်လဲၣ်နၤ, အကစၢ်ဘၣ်ဒီးတၢ်န့ၣ် တအဲၣ်ဒိးမၤဝဲက့ဘၣ် အပၢ်မၢအီၤနီၤဆူနၤဧၢ. တဘျီဘၣ်တနံၤန့ၣ် တဲဝဲပၢ်န့ၣ် ပၢ်ဧၢ တဲဝဲဒၣ် မံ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 ဒ် ပကလဲၤဖံးလဲၤမၤဒီးလၢပှၢ်ပူၤလၢအယီၤတကုာ် ပကလဲၤဖဲးဃုာ်ဖဲးသံၣ်တၢ်တဲအီၤ. အပၢ်တဲသုကလဲၤမၤမနုၤလဲၣ်, သုတဘၣ်လိၣ်ဖံးလိၣ်မၤတၢ်လၢၤဘၣ်ပၢ်တဲ, အံၤဒီးသုတၢ်လီၢ်တၢ်ကျဲဒီဒူၣ်ဒီထၢလံ အိၣ်ဒီးသုပျဲၢ်သုဘီၣ်, အဃိဒီးပိာ်မုၣ်ဒီးပှၤဟဲဆှၢန့ၢ်သုတုၤလၢခီၣ်ထံးလံဒီး ဘၣ်လီၤသုမၤတမုာ်ပၢ်တဲ. မၤတမုာ်တမ့ၢ်ဘၣ်နၤ ဒီပုၢ်ဝဲၢ်ခဲန့ၣ် တဲပလဲၤဝဲအပၢ်နၤဧၢ, အပၢ်တဲအီၤလဲၤလဲၤလဲၤ. တဘျီန့ၣ် အဝဲသ့ၣ်ခဲန့ၣ်လဲၤ အိၣ်ဝဲလၢပှၢ်ပူၤန့ၣ်, လဲၤအိၣ်ပှၢ်ပူၤန့ၣ် နၣ်ရံၣ်ဆၢကတီၢ်တုၤဃီၤဒီးလံ, ပှၤကဘၣ်ဆှၢကဒီးပှၤဖိမုၣ်န့ၣ်နၤ, ပှၤလဲၤဆှၢပာ်ဒီးလံနၤဧၢ. တဘျီန့ၣ် တၢ်တဲအပၢ်န့ၣ် ရိးတၢ်အူတၢ်ပီကိးက့ၤအဖိခွါခံဂၤန့ၣ် တဟဲက့ၤဘၣ်မဲာ်ညါ အိၣ်တသ့ဘၣ်နၤ, ပၢၢ်တုၤလၢအဖိခွါန့ၣ်ကဘၣ်ဟဲက့ၤ, ဟဲက့ၤတုၤဝံၤဒီး အဖိခွါန့ၣ်ဘၣ်လဲၤအိၣ်သကိးဒီးတၢ်ပိာ်မုၣ်ခံဂၤကဒီးဝဲန့ၣ်, မ့ၢ်တဲလၢဖုၣ်န့ၣ် မၤဝဲယံာ်ထီၣ် ယံာ်ထီၣ်ယံာ်ထီၣ်ဖဲအသဝီဖးဒိၣ်တဖျၢၣ်န့ၣ်အပူၤဒ်ပှ့ၤ ပှၤမုၣ်ကနီၤသ့ၣ်တဖၣ်န့ၣ်ဒ် တၢ်တဲလၢာ်လၢာ်ကၠီ လၢာ်လၢာ်ကၠီဘျီန့ၣ် တၢ်တဲဘၣ်လဲၤဃုဒီးလၢမုၢ်နုာ်ကဒီးတကပၤဒီး မုၢ်နုာ်ကဒီးတကပၤသ့ၣ်တဖၣ်န့ၣ် တဘျီတခီၣ်န့ၣ် ဘၣ်လုၢ်ထီၣ်တၢ်ဘၣ်ပာ်ထီၣ်တၢ်ဒီးလံနၤဧၢ, အရၣ်တၢ်မ့ၢ်ဝံၤန့ၣ် နၣ်ရံၣ်ဆၢကတီၢ်မ့ၢ်တုၤန့ၣ် ဘၣ်လဲၤဆှၢဒီးဝဲပှၤပိာ်မုၣ်ကနီၤဖိန့ၣ် ခံဂၤခံဂၤနၤ, ပှၤပှၤဒူဖိထီဘိသ့ၣ်ကတၢၢ်ထီၣ်က့ၤလၢနၤဧၢ, လၢမုၢ်နုာ်ကလံၤထံးတကပၤန့ၣ်, ပှၤတဲလိာ်သးဘၣ်နၢ်ဘၣ်နၢ်ဖဲလဲၣ်, သရၣ်တဂၤအံၤတဒ်သိးလၢညါလဲၤလဲၤနၤ, လၢညါန့ၣ် တဘျီတခီၣ်န့ၣ် လဲၤဆှၢန့ၢ်အတၢ်အီၣ်တၢ်အီမးတအီၣ်ဝဲဘၣ်, အိၣ်ဒီးတၢ်ဒိသူၣ်ဒိသးကီသူၣ်ကီသးယ့ၣ်, မ့ၢ်တဘျီညါအံၤန့ၣ် ဃ့အီၣ်ဒီးထိၣ်ဃ့အီၣ်ဒီးဆီဒီးကျိၤဒီးပနၢ်ဖဲလဲၣ်ဒ်အံၤ, မ့ၢ်တဲလၢတၢ်ဖံးတၢ်ညၣ်ဘၣ်ဃးလၢကျီၢ်ဖိပနၢ်ဖိဒီး တၢ်ဂ့ၢ်ကီတအိၣ်ဘၣ်, အီၣ်အီၣ်ဒၣ်ဝဲတဘၣ်နီတမံၤဘၣ်, ဒီးလၢဖိဒံဖိသၣ်ပိာ်မုၣ်ပိာ်မၢၤသ့ၣ်တဖၣ်ဃ့ဝဲ တနွံခံနွံန့ၣ်ခံဂၤ, တဘျီန့ၣ်ခံဂၤခံဂၤခါဖဲလဲၣ်. အိၣ်တဘျီန့ၣ် အဝဲသ့ၣ်န့ၣ်တၢၣ်ပီၣ်တၢၣ်ပီသးလံ, ဘၣ်မၤကယဲၢ်လဲၣ်နၤ, မၤဒုးမၤတဘၣ်ဘၣ်နၤ, တဲပီၣ်တၢၣ်ပီသးသ့ၣ်တဖၣ်န့ၣ် ကပျီလၢတဝီဃၣ်ဃၢၤဒီးပျီတသ့ဘၣ်, ကဘၣ်ဟ့ၣ်ဝံၤဟ့ၣ်စ့က့ၤမၤဘၣ်, မၤဝဲဒၣ်ယဲၢ်နၤ, တဘျီခံဂၤ, တဘျီခံဂၤ, တဘျီခံဂၤန့ၣ် တုၤလၢဝံၤလၢာ်လီၤဒီး ပှၤလဲၤထီၣ်ကဒီးလၢသဝီခိၣ်ထီၣ်ကဒီး, လၢသဝီခိၣ်ထီၣ်န့ၣ် တဲပှၤလဲၤမၤကဒီးဖဲန့ၣ် တဘျီခံဂၤ, တဘျီခံဂၤ, ပတၢ်သဝီလၢမုၢ်ထီၣ်တကပၤန့ၣ်မး တၢ်တဲမ့မ့ၢ်လၢဖိမုၣ်နၤသ့ၣ်တၢ်လီၤတိၢ်လီၤဆီဘၣ်ကဲလံနၤဧၢ, ကွၢ်တၢ်ပာ်တဂၤဒီးမ့ၢ်လၢၤဘၣ်မ့ၢ်လၢၤဘၣ်, သးပာ်ဒီးတၢ်အိၣ်သးတမၤသးကဲနီတဘျီဘျီမး, ဘၣ်ဃးစဲးပာ်သံလၢ်စဲးပာ်သံလၢ်သ့ၣ်တဖၣ်မၤဝဲလၢညါလၢလၢပှဲၤပှဲၤဒီး, တၢ်တဘျီညါအံၤ မၢဝဲသးကၠီသ့ၣ်တဖၣ်လၢမံဃုာ်ဒီးပှၤပိာ်မုၣ်လဲၤလိၤဒီးတၢ်အံၤမ့ၢ်တၢ်ဆိကမိၣ်ဆိကမးယဲလဲၣ်, အဲၣ်ဒိးမၤကွၢ်ဝဲယဲနၤဧၢနၤ, ဘၣ်တနံၤန့ၣ် ဘၣ်လၢမုၢ်ဆါခီန့ၣ် အပၢ်မံနီၤအိၣ်ဘှံးသးနၤ, အဖိမုၣ်န့ၣ်လဲၤဃီၤအိၣ်န့ၣ် တၢ်တဲအပၢ် ပျီဒၣ်န့ၣ် မံနီၤ, မံလံဟါ, မံဝဲလဲၣ်တၢ်တဲအဖိမုၣ်နီၤ, မံပၢ်မံနီၤအိၣ်ဘှံးအိၣ်သးယဲလီၤမး, မ့ၢ်န့ၣ်ယကစံၣ်နၤတထံၣ်နီၤ တၢ်တဲအီၤ, စံၣ်ဒီးစံၣ်တဝဲ, တဘျီစံၣ်ဝဲပၢ်စုဃီန့ၣ် စံၣ်ဝဲဒၣ်ယၢ်ဟီ, ယတၢ်လီၤတိၢ်လီၤဆီဘၣ်ယဲနၤဧၢ, အပၢ်န့ၣ်ညၣ်ညၣ်ကပၢလၢလၢဒ်သိးပှၤကဘုအီၣ်ဝဲညီန့ၣ်နၤဧၢ, နစံၣ်ထံၣ်န့ၣ်လီၤညၣ်ညၣ်ဆွံ, ဆွံကပၢလၢကကၢ, တၢ်န့ၣ်လီၤဃာ်ဒီးပှၤကညီသံကၠိၣ်ထီၣ်ပိာ်ထီၣ်စၢၤန့ၣ်နၤဧၢ အပှၤလီၤတိၢ်လီၤဆီယတၢ်မၤဒီး တဆိကမိၣ်ဆိကမးနီတမံၤဘၣ်, ဆိကမိၣ်မ့ၢ်အပၢ်တၢ်မ့ၢ်အိၣ်တဆူၣ်တချ့ဘၣ်ဃီ မ့ၢ်ခိၣ်နူာ်ဘၣ်ဒိဘၣ်, တတဲအါတဲယၤအံၤဘၣ်, တုၤလၢစံၣ်ဝဲပၢ်ဝဲဒီးကစၢ်က့ၤဖံးက့ၤမၤဒီးန့ၣ်, ပှၤဒူဖိတဝီဖိဒီးကတၢၢ်ထီၣ်လံ, မၤတဘၣ်လၢၤဘၣ်နၤဧၢ, တၢ်အံၤဒ်ပဒံပဖိဖိဒံဖိသၣ်တနီၤနီၤဒၢထီၣ်လံနၤဧၢ, တနီၤနီၤန့ၣ် ဟၢဖၢဒၢထီၣ်ဖးဒိၣ်လံနၤ ပှၤလဲၤတဲစိၤလဲၤတဲစိၤတဘၣ် မ့ၢ်လဲၤတဲစိၤဒီးအိၣ်ဒီးလၢဖိခွါခံဂၤန့ၣ်ဒီး ကသံၣ်ပံကသံၣ်ကျၢၤဒ်မ့ၢ်လၢပမၤတနၢၤယဲၢ်ဘၣ်, မၤကဒီးလၢပၢ်တၢ်ဒီးအိၣ်တၢ်အူတၢ်ပီသ့မ့ၢ်အူမ့ၢ်လိၣ်ဝဲညီဒီး ပှၤကဲထီၣ်ဒီးတၢ်ဆူးတၢ်ဆါတၢ်သံတၢ်ပှၢ်ဒီး မ့မ့ၢ်ဒီးလၢဖိမုၣ်တဂၤန့ၣ်ဒီး တၢ်ဝဲဆိဒီးထံၣ်န့ၣ် မ့ၢ်ဆိဒီးတထံၣ်တဆူနၤ, ပှၤသ့ၣ်ညါဝဲဒၣ်ဝဲသ့ၣ်န့ၣ်ဟံၣ်ဖိဃီဖိအဂ့ၢ်အကျိၤန့ၣ်ဒ်န့ၣ်, ပှၤပျံၤဘၣ်ယဲနၤဧၢ, ပှၤမၤဆၢကဒါတဘူၣ်ဘၣ် ပှၤတဲဆၢကဒါတဘူၣ်ဘၣ် တမ့မ့ၢ်လၢအဖိခွါဒီး ဖိမုၣ်ခံဂၤန့ၣ် အဖိခွါခံဂၤန့ၣ်ဒီး ဖိမုၣ်ဒီးန့ၣ် တၢ်ဝဲနာ်ဝဲပၢ်ဧဲ, တမ့ၢ်ဒီးတတဲပိတဲတမၤအၢမၤသီပှၤဒူဖိတဝီဖိယဲၢ်ဘၣ်, နအိၣ်ဒီးဖဲန့ၣ် တၢ်တဲလၢမုၢ်ထီၣ်န့ၣ် တၢ်တနံၤဘၣ်တနံၤ တသီဘၣ်တသီနၤ ပှၤပိာ်မုၣ်နီၢ်ကသ့ၣ်လၢာ်လၢာ်လံဒီး အိၣ်ထီၣ်က့ၤခံဂၤ, ပှၤဒီပုၢ်ဝဲၢ်မုၣ်ခံဂၤန့ၣ် မ့မ့ၢ်လၢအနီၢ်န့ၣ် ပှၤကိးလၢနီၢ်ဖီဝဲဒၣ် နီၢ်မုၢ်ထူ အနီၢ်တဂၤန့ၣ် မ့မ့ၢ်လၢအဒ့မုၣ်တဂၤန့ၣ် နီၢ်မုၢ်စ့နီၤ, နီၢ်မုၢ်ထူဒီးနီၢ်မုၢ်စ့, နီၢ်မုၢ်ထူန့ၣ် တၢ်တဲအသးနံၣ်န့ၣ် ကအိၣ်ဒၣ် 18 နံၣ်, မ့မ့ၢ်လၢဒ့မုၣ်တဂၤန့ၣ် ကအိၣ်ဒၣ် 16 နံၣ်, နီၢ်မုၢ်စ့န့ၣ်နီၤ, ဖဲသဝီတဖျၢၣ်န့ၣ်ပူၤဒ် ပှၤမုၣ်ကနီၤဒ်အိၣ်ထီၣ်က့ၤဖဲန့ၣ်ခံဂၤလီၤနၤဧၢ, မ့မ့ၢ်လၢအဂုၤအဂၤသ့ၣ်တဖၣ်ဒီး တၢ်တဲလဲၤလၢာ်လံ တမ့ၢ်လၢတနီၤနီၤဖိဒံဖိသၣ်အိၣ် 13 နံၣ် 14 နံၣ်ယဲနၤဒီး အသးနံၣ်သးလါတဘၣ်ဒံးဘၣ်, တၢ်သ့ၣ်တဖၣ်ဒီးပှၤတယွဲဒၣ်ဒံးဘၣ်, ပှၤတၢ်တနံၤန့ၣ် တၢ်တဲပှၤတဝံထီၣ်ဝဲဒၣ်, ပကတဲမးနီၢ်မုၢ်ထူဒီးနီၢ်မုၢ်စ့န့ၣ် ပှၤဟဲက့ၤတွံၢ်ဒီးဟဲက့ၤတွံၢ်, ဟဲက့ၤတွံၢ်ဒီးဟဲက့ၤတွံၢ်နၤ, ပှၤနီၢ်မုၢ်ထူဒီးနီၢ်မုၢ်စ့န့ၣ် တၢ်ဒၣ်တၢ်ပိာ်ခွါဖဲသရၣ်တဂၤန့ၣ် အပျဲၢ်ဖဲ ငါဝဲဒၣ်အဂၤ 10 20 သ့ၣ်တဖၣ်န့ၣ်သ့, ဒီးနီၣ်လဲၤနီၣ်တီၢ်ဒီးဃဲၤတဘီတနးကလါနၤ, တဝံထီၣ်တၢ်ပိာ်မုၣ်ယၤန့ၣ် တၢ်ပိာ်မုၣ်န့ၣ် ဟီၣ်ကိးပသူမၤစၢၤက့, မၤစၢၤက့နၤ, ပှၤမၤစၢၤတၢ်သ့နီၢ်နီၢ်မံၤလၢၤဘၣ်နၤဧၢ, ဘၣ်န့ၣ်ဟဲက့ၤတွံၢ် ဟဲက့ၤတွံၢ်လၢ ကျဲန့ၣ် ကွၢ်ကၠိဝဲဟံၣ်တၢ်မဲာ်ညါန့ၣ် အိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ် လၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် တၢ်တဲအိၣ်ဒီးသီခါတပၤ ဒီးကၠီသးဖိမ့ၢ်န့ၣ်တဂၤ, ကၠီသးဝဲဒၣ်သီခါတပၤန့ၣ်မ့ၢ်လၢပှၤယံၤပှၤယီၢ်ဘၣ်, ဘၣ်လၢဖုကၠီထံန့ၣ် ဟဲပျးဘၣ်ကျဲယဲလီၤ. ဒီးဝဲဒၣ်ပကတဲမး ဒီးကၠီလီၤဘီန့ၣ်, ပှၤဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် စၢၤခံလဲၤလိၤ စၢၤဖျၢၣ်စၢၤန့ၣ် ပှၤတဝံဒီးတွံၢ် တဝံဒီးတွံၢ် တဝံဒီးတွံၢ်နၤဧၢ, ပှၤဒူဖိတဝီန့ၣ်က့ၤတွံၢ်ဖဲန့ၣ် မ့မ့ၢ်လၢအနီၢ်ဒ်မၤသ့မၤတဘၣ်လၢၤဘၣ်, တဃ့တၢ်မၤစၢၤလၢၤဘၣ်, ကိးပသူနီၢ်ကသ့ၣ် မ့ၢ်လၢပှၤမၤစၢၤပှၤသ့ဘၣ်, ကဲလီၤဝဲဒၣ်မဲာ်သၣ်န့ၣ်နၤ, မ့မ့ၢ်လၢဒ့မုၣ်န့ၣ် ကွၢ်ဃီၤဝဲဒၣ်ဖုကၠီထံန့ၣ် ဒီးဒၢဘံတၢ်စုန့ၣ် ပှၤဃ့တၢ်မၤစၢၤကျဲၤကျဲၤခိၣ်ကျဲၤကျဲၤနၤလဲၤလိၤနၤဧၢ, တဘျီန့ၣ် ဖုကၠီထံန့ၣ် ကွၢ်ဃီၤဝဲတယာ်တၢ်ဃိတၢ်ဃ့တဘၣ်ယၤနၤဒီးဖဲလဲၣ်နၤ, တကးမုၣ်ဖိခံဂၤမ့ၢ်ပှၤကလဲၤတွံၢ်ကလဲၤကၠီၤဖဲလဲၣ်နၤ, ပှၤဃ့တၢ်မၤစၢၤနၤ ကျဲၤကျဲၤခိၣ်ကျဲၤကျဲၤနၤ ဒၢဘံတၢ်စုလဲၤလိၤ ပှၤပိာ်ခွါသ့ၣ် ဟဲတဲဝဲဒၣ်, မၤယံာ်မၤနီၢ်သးတကဲ ပက့ၤတခီလၢန့ၣ် ပကစူၤကစၢ်ပသရၣ်အိၣ်ခိးဝဲတကဲလၢၤဘၣ်ဒီး, ပှၤက့ၤတွံၢ်ဒီးက့ၤတွံၢ်, က့ၤတွံၢ်တက့ၢ်ပတုၤလၢခံတဒၢနၤ, ပှၤပတုၤလၢခံတဒၢလီၤဒီး, ပှၤကၠီလီၤဘီနီၢ်သ့ၣ်တယာ်တၢ်ခိတၢ်ခံတဘၣ်နၤ ကွၢ်ထီၣ်ဝဲဒၣ်ဖုကဆီထံမဲာ်သၣ်န့ၣ်, မ့ၢ်အမိၢ်န့ၣ်, ဒီးတၢ်ပိာ်မုၣ်ခံဂၤန့ၣ် ဘၣ်လီၤ ပှၤတွံၢ်ယၤတဘၢၣ်ဘၢၣ်န့ၣ်, တယာ်တဘၣ်ဘၣ်နၤတၢ်တီကၠီသးဖိ မ့ၢ်မၤကူမူၤမၤကမၣ်တၢ်တကၠိကၠိက့ၤဟါ, မ့ၢ်လိၣ်တၢ်မၤစၢၤတမုၢ်ဒီးသးတသံကွၢ်သံဒီးယဘၣ် မ့ၢ်သးတယာ်တၢ်ခိတၢ်ခံဘၣ် ဟဲကဲထီၣ်သးကပျၢ်ကယၤယဲနၤ ပှၤတဲတကတဲဒီး ပှၤမုၣ်ပှၢ်ဟဲစံၣ်သီၣ်လၢယရၤ, ဟဲဟီၣ်ကိးပသူညါမးန့ၣ်, အဝဲသ့ၣ်က့ၤန့ၣ် ကွၢ်ကၠိန့ၣ် ကွၢ်ကၠိန့ၣ် ပှၤဒူဖိဒီဖိဟဲစံၣ်အိၣ်နွံဂၤဃုဂၤယဲနၤဧၢ, ဃုဂၤနွံဂၤဃိးဂၤနၤ, ဟဲစံၣ်တမ့ၢ် ဟဲစံၣ်တွံၢ်အတၢ်မုၢ်ပှၢ်ဘိန့ၣ် ကိးဖိမုၣ်နီၤ, ဖိမုၣ်နီၤဧၢ, ဟဲဟီၣ်ကိးပသူ ဟဲကိးပသူတုၤဖဲမီၢ်နဲၣ်ခီၣ်ထံးနၤ, တဘျီပှၤဒူဖိတဝီဖိသ့ၣ်တဖၣ်န့ၣ် ထံၣ်ဒီးမီၢ်နဲၣ်န့ၣ် သူၣ်ခုသးခုလီၤန့ၣ် ပှၤဝဲသ့ၣ်ညါသီခါယဲနၤဧၢ, တဘျီန့ၣ်ချ့လီၤခီၣ်တဂၤ ဂၤဒၢဘံၣ်ဒီးစုန့ၣ် မ့မ့ၢ်လၢနီၢ်မုၢ်ထူဒီးနီၢ်မုၢ်စ့အမိၢ်န့ၣ် ဃီတၢ်ဖးညါ မဲာ်ထံလီၤမဲာ်နိလီၤနၤ, ဒီးမီၢ်နဲၣ်ဖုကဆီထံအကွၢ်လီၤဖဲလဲၣ် တကးမုၢ်ပှၢ် တၢ်နဘၣ်ဟီၣ်မးဘၣ်ယၢၤမးဘၢဘၢန့ၣ်, ဒီးဘၣ်မနုၤလီၤတၢ်န့ၣ်ဟု, ဒီးယထံၣ်ဒီးပှၤက့ၤကွဲဝဲဒၣ်တကးမုၢ်ဖိခံဂၤန့ၣ် ဘၣ်မနုၤလီၤ ပှၤက့ၤတွံၢ်အီၤန့ၣ် မတၤဒုးတၢ်ကမူၤတၢ်ကမၣ်အိၣ်လဲၣ် ပှၤတၢ်တဲမီၢ်နဲၣ်ဧၢ, တဲလဲၣ်တဂ့ၤ, တဲဒၣ်သးဖိမုၣ်ခံဂၤန့ၣ်ဒုး တမ့ၢ်လၢတၢ်ကမူၤတၢ်ကမၣ်အိၣ်နီတမံၤဘၣ်. ဒီးဖုကဆီထံတၢ်တဲဒီးတၢ်ကမူၤတၢ်ကမၣ်တအိၣ်နီတမံၤဒီး ပှၤကလဲၤကွဲ ပှၤကလဲၤကၠီဖျီနၤန့ၣ်ဟါ. ဝါ ပှၤလဲၤကွဲလဲၤကၠီရ့ၣ်, တၢ်တဲဖုကဆီဖုဧၢ, တဲဒၣ်မီၢ်နဲၣ်ဧၢ, တၢ်အံၤဒုးပှၤက့ၤကွဲဒၣ်သးဖိမုၣ်ခံဂၤန့ၣ် အံၤဒုးပှၤကဘၣ်က့ၤပျဲမံထဲန့ၣ်, တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ်တတီၤ ဘၣ်တတီၤတတီၤဘၣ်တတီၤန့ၣ် ပတုၤလၢကတၢၢ်လီၤန့ၣ် တဲကခါဒီး မ့မ့ၢ်ဘၣ်ဃးလၢပဒူပူၤပတဝီပူၤဒီး ပှၤမုၣ်ကနီၤတအိၣ်လၢၤဘၣ်. အိၣ်ဒီးက့ၤသးဖိမုၣ်ခံဂၤလီၤ, နီၢ်မုၢ်ထူလီၤ နီၢ်မုၢ်စ့လီၤ, ဒ်ပှၤက့ၤကွဲလံ, မၤတသ့မၤတဘၣ် ပတဲအါတဲစှၤ ပတဲစိၤတဲလဲၤတဘူၣ်လၢၤက့ဘၣ်. သရၣ်ဖးဒိၣ်ဒီးန့ၣ် တဲဝဲဒၣ်အတၢ်စိတၢ်ကမီၤဆူၣ်အီၤတဆိန့ၣ်, နမ့ၢ်လဲၤတ့စိၤန့ၣ် မ့ၢ်ပှံၢ်ဒၣ်န့ၣ် မ့ၢ်အူနၤ နကဲထီၣ်သ့ၣ်ခိၣ်ဆၢဒီး ဒီကုာ်ဒီး နကဲထီၣ်သ့ၣ်ခိၣ်ဆၢဒီကုာ်လီၤ. မၤကဒီးလၢဝဲဒၣ်အဖိခွါခံဂၤန့ၣ် တဲဝဲဒၣ်အိၣ်ဒီးကသံၣ်ပံကသံၣ်ကျၢၤ ပထီဘိတဘူၣ်ယံၤဘၣ်. အဃိန့ၣ်ဒီးအဖိခွါခံဂၤန့ၣ် ပှၤကိးဝဲဒၣ် ကၠီဝံတနၢ်ဒီး ကၠီဝံကလုၢ်ဘိတဲဝဲဒၣ်. ပှၤကၠီလီၤဘီနၢ်ဟူညါ သုးမၤလီၢ်ခံရီၤနၤ ဖုမၤစၢၤဖုဒီး သူၣ်ချံလီၤသးချံလီၤနၤဧၢ. မီၢ်နဲၣ်ဖုကဆီထံကွၢ်လီၤဒီးဖဲလဲၣ်တၢ်တဲ တကးဝဲဒၣ်ကၠီသးဖိ, နဂုၤလီၢ်ခံနဖုးသံပျီၢ်ဝဲမးဘၢဘၢန့ၣ်ဘၣ်လီၤ ပှၤခံဂၤန့ၣ်နသ့ၣ်ညါက့ၤအီၤ. အါ သ့ၣ်ညါဝဲသု တၢ်တဲအီၤမီၢ်နဲၣ် တဲဝဲဒၣ်, ဘၣ်မနုၤဃိသရၣ်ဖးဒိၣ်န့ၣ် လၢညါန့ၣ် လဲၤတုၤဘၣ်လၢပဒူပတဝီဒၣ် လဲၤမၤစၢၤပှၤကူပှၤကညီဖဲညၣ်ဘီၣ်ခါတစဲးဖိဒ်န့ၣ်, တဲဝဲဒၣ်တၢ်လဲၤတုၤလၢန့ၣ်ဒ်လီၤ တဲဝဲဒၣ်. အဃိန့ၣ် တဲပျးလၢဖိခွါန့ၣ် အိၣ်ဒၣ်ခံန့ၣ်ခံဂၤ တၢ်အိၣ်ဒီးကသံၣ်ပံကသံၣ်ကျၢၤ တဲပျးတၢ်ဂ့ၢ်တၢ်ကျိၤန့ၣ် မ့ၢ်ဘၣ်ဒီးပှၤခံဂၤန့ၣ်လီၤ. ဝံၤဒုးကသံၣ်ပံသံၣ်ကျၢၤဒုးဖးန့ၣ်ယလီၤ တၢ်တဲအီၤမီၢ်နဲၣ်, နကမၤဂ့ၤကလီၤတၢ်အံၤ တၢ်ဂ့ၢ်တၢ်ကျိၤတဘၣ်နီတမံၤဘၣ်, တဲသးကွၢ်ကျဲၤဘၣ်လီၤ တၢ်တဲအီၤ. တဘျီမီၢ်နဲၣ်တၢ်တဲအီၤ မ့ၢ်ဘၣ်မၤစၢၤက့ၤန့ၣ်သုယလီၤတၢ်အံၤ, တကးမုၢ်ပှၢ်တကးပူၤပှၢ်, မၤစၢၤလၢပှၤဂုၤပှၤဂၤဒုးတအိၣ်လၢၤဘၣ် တၢ်တဲအီၤမီၢ်နဲၣ်, အိၣ်ဒၣ်က့ၤသးဖိမုၣ်ခံဂၤလီၤ. မ့မ့ၢ်လၢပှၤဖိမုၣ်လၢအဂုၤအဂၤဒုး တဘၣ်လိၣ်တဲလၢၤဘၣ်တနီၤနီၤန့ၣ်ဒုး ဒၢထီၣ်ဖးဒိၣ်လံ တဲဝဲဒၣ်. အဃိန့ၣ် မၤတသ့မၤတဘၣ်လၢၤဘၣ်, မၤစၢၤဝဲဒၣ်သးဖိမုၣ်တထံၣ်ဒ် ဝဲဃီဖးညါ မၤစၢၤတထံၣ် နဘါလီၤဝဲမီၢ်နဲၣ်န့ၣ် ပှၤခိၣ်တချီခံတချီနၤဧၢ. မီၢ်နဲၣ်တဲအီၤဖျီၣ်ဒၣ်ဒီး ပှၤကညီလၢကတြီဆၢဒီးပှၤသ့ၣ်တဖၣ်န့ၣ်တအိၣ်အီၤ နဝၤမး တကးပူၤပှၢ်မး, တကးပူၤပှၢ်န့ၣ်တဘၣ်လိၣ်တဲရ့ၣ်, တၢ်တဲအီၤမီၢ်နဲၣ်, ဖဲပှၤတွံၢ်ဒၣ်အဖိမုၣ်န့ၣ် ပှၤတွံၢ်ဒၣ်ပဖိမုၣ်န့ၣ် သးဝၤန့ၣ် တွံၢ်လဲၤလိာ်တြီဆၢလဲၤလိာ်န့ၣ် တဲဝဲဒၣ်, ပှၤတီၢ်ကၢ်က့ၤအခီၣ်ခံပၤန့ၣ် ခဲအိၣ်လၢဟံၣ်န့ၣ်ဝံၤလီၤန့ၣ် ပှၤဒူဖိထီၣ်ဃိ ခိးကွၢ်ဖဲန့ၣ်တဂၤခံဂၤညါက့ၤ သးမၤတဘၣ်လၢၤဘၣ်, သးဖိမုၣ်န့ၣ်တၢ်မ့ၢ်ကဲသးမံၤ သးသူၣ်သ့ၣ်ဖးသးသ့ၣ်ဖးလီၤဒီး ဒီးဖုကဆီထံတၢ်တဲအီၤဒီး မ့ၢ်န့ၣ်မံၤမံၤတမံၤမံၤဒီး မုၢ်နံၤမုၢ်သီတၢ်က့ၤပှဲၤနံၤလီၤ, ဒ်သိးလၢနတဲပှၤလုၢ်တၢ်ပှၤလပာ်လီၤတၢ်ပှၤလဲၤကွဲလၢတီၤလၢဒဲန့ၣ်, ခါခါအိၣ်ဒီးက့ၤလွံၢ်သီလီၤ, မီၢ်နဲၣ်ဧၢ, လွံၢ်သီမ့ၢ်ပှဲၤထီၣ်ဒီး သးဖိမုၣ်ဒီးကဲထီၣ်လီၤဒၣ်အံၤဒီး, ဖုကဆီထံတၢ်တဲအီၤတဘၣ်နီတမံၤဘၣ်, သးဟဲဒၣ်တဘျီညါ သးကမၤစၢၤနသုလီၤ, ကဲ, နဒူနတဝီမးအိၣ်ဖးယံာ်ယံာ်, အိၣ်တယံာ်ဘၣ်ဒီး နက့ၤဒီးတနၣ်ရံၣ်တအိၣ်ဘၣ်န့ၣ်တုၤလီၤ တၢ်တဲအီၤ, မ့ၢ်ဧါ, ကဲ, မ့ၢ်န့ၣ်ဒ်ပလဲၤဆီလၢနဒူနတဝီတဘျီဖိ, ပှၤန့ၣ်ပၢ်ပှၤဝံၤဒီးတၢ်ဖိမၤဖိဒီးပှၤဟဲက့ၤကွဲမီၢ်နဲၣ်န့ၣ်, မီၢ်နဲၣ်န့ၣ် ဟဲက့ၤပျးဝဲဒၣ်ပှၤဒူဖိတဝီဖိခံန့ၣ် ဟဲက့ၤဒီးဟဲက့ၤ, ဟဲက့ၤဟဲက့ၤ မ့ၢ်တဲလၢဖုန့ၣ် ဟဲက့ၤတုၤလီၤမးဖဲဒူပူၤတဝီပူၤနၤ, ဟဲက့ၤတုၤလီၤဖဲဒူပူၤတဝီပူၤန့ၣ်, ပှၤတဲပှၤဒူဖိတဝီဖိန့ၣ် ထံၣ်ဒီးသးခါန့ၣ် သူၣ်ခုသးခု, ပှၤဟဲဝဲဖိရိဖိနၤ တဘျီန့ၣ် ဖုကဆီထံန့ၣ် ကွၢ်ဝဲပှၤဒူဖိတဝီဖိသ့ၣ်တဖၣ်န့ၣ်တဂၤ, တဂၤလၢပှၤမုၣ်ကနီၤသ့ၣ်တဖၣ်တနီၤနီၤန့ၣ် အိၣ်ထီၣ်ဒီးဟုးတသးနၤ, ဖုဖၢလၢန့ၣ်တဖျၢၣ်လၢန့ၣ်တဖျၢၣ်, အိၣ်လၢဒၢပှၢ်တနီၤဒၢဘီၣ်တနီၤနၤဧၢ, ဝၤဖုကဆီထံန့ၣ်ဂ့ၤဂ့ၤမးခိၣ်နၤဧၢ, ဆိကမိၣ်တၢ်လၢသးပူၤပှၢ် တၢ်ဝဲတၢ်ဒဲးဘးဆါလီၤမး, တၢ်အံၤ, တၢ်ဂ့ၢ်တၢ်ကျိၤအံၤဟဲဒၣ်နီၢ်ကးဖးဒိၣ်ညါ, တၢ်ဘၣ်မနုၤဃိဒီးဒ်ဖိဖိလံၤပှၤ တကးမုၣ်ဖိတကးဖိသ့ၣ်တဖၣ်ဒီး တိၢ်ဘၣ်တၢ်နးတၢ်ဖှီၣ်မးနၤ တဘျီကွၢ်မုၢ်ဂၤတၢ်န့ၣ် ကဲတကးမုၢ်ပှၢ်န့ၣ်ဟံၣ်ဖိလီၤ, သးဟံၣ်အိၣ်လၢညါတကုာ် တဲဝဲဒၣ်ပှၤမ့ၢ်သးဝၤဒီးဆ့ၣ်နီၤဟီၣ်ဖဲကီၢ်လၤဒ့န့ၣ်မးတပ့ၢ်လၢၤဘၣ် တဲဝဲဒၣ်, တဘျီန့ၣ် ပုၢ်ကၠီထံၣ်န့ၣ် တၢ်က့ၤ က့ၤ က့ၤ က့ၤတုၤဝဲန့ၣ် ထံၣ်ဝဲဒၣ်ပဟံၣ်ခီၣ်ထံးန့ၣ် တဲဝဲ ပှၤတကးဖုပှၢ်န့ၣ် တၢ်ကိးပသူဒီဖဲညါ တၢ်ခီၣ်ကၢ်ပှၤတီၢ်မူသူဝဲတၢ် တၢ်တဲဝဲပဟံၣ်ကပၤထံးန့ၣ် အိၣ်ဒီးသ့ၣ်ဖးဒိၣ်ဝဲန့ၣ်တခိၣ်န့ၣ် သ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် အိၣ်လၢတၢ်အိၣ်ဘှံးအိၣ်သါလီၢ်တဘျီခီၣ်ပှၤဆ့ၣ်နီၤဘျၣ်ဆါလီၢ်နၤဧၢ, ပှၤလဲၤခွဲပျီတၢ်ဝံၤလီၤဒီး ပှၤဒါလီၤန့ၣ် ဖုကၠီထံ ချီၣ်ထူလီၤဒီး ဖုကၠီထံန့ၣ်ဆံးနီၤ. ဖုကၠီထံန့ၣ် ကွၢ်ဃီၤတၢ်ယါဟီ ယကဲ ကဲ ကဲ တကးမုၢ်ပှၢ်တကးဖုပှၢ်သ့ၣ်ဧၢ, တမံၤမံၤတမံၤမံၤန့ၣ် ဟဲကွဲန့ၢ်သး သးတကးဖုပှၢ်န့ၣ် လ့တဘျးဖိ သးကကူစါယါဘျါက့ၤန့ၢ်အခီၣ်တထံၣ်. တဘျီဒီးပှၤဒူဖိဒီဖိဒီး တတဲအါတဲစှၤယံၤဘၣ်နၤ, မၤသ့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 တသ့သ့ဒီး ကစါဘျးညါထံၣ်ဟဲ, ပှၤလဲၤကိးဝဲတကးဖုပှၢ်တၢ်န့ၣ် ပှၤ နီၢ်မုၢ်ထူပၢ်န့ၣ် ပှၤလဲၤကၠီန့ၣ် ကိးပသ့ မၤယီယီ မၤယီယီ ခီၣ်ဒီးပှၢ်ဃိးတန့ၢ်ဂဲၤတန့ၢ်လၢၤဘၣ်, တၢ်အံၤတမၤသံညီလိာ်သးဘၣ်လဲၣ်နၤ, တီၢ်ပသ့တုၤသးကီၢ်ခဲသးကမၤဂ့ၤနီၤ သးဃ့တသ့ဟးတသ့လၢၤ. ပှၤတဲဒၣ်န့ၣ် ပှၤဟဲပာ်လီၤဖဲဖုကၠီထံခီၣ်ထံးလီၤန့ၣ် ဖုကၠီထံန့ၣ် ကွၢ်ဝဲဒၣ်ဃဲ ဃဲ ဃဲ ဃဲနၤကဲ, ဖုကၠီထံတၢ်တဲအီၤ တကးဖုပှၢ်, နခီၣ်ကၢ်ခံကပၤဒဲးလီၤမတၤ, ပှၤတၢ်တဲမနုၤ ကၢ်ခံကပၤဒဲးလီၤ မၤသ့မၤဘၣ်လၢၤဘၣ်, တၢ်ဒ်မ့ၢ်သံတဂ့ၤဒၣ်လီၤဒီးနၤ, တသံဘၣ်တသံဘၣ် သးကမၤစၢၤနသု ကဲလဲၤဘျၢၣ်န့ၢ်သးထံနီတခွး တၢ်တဲအီၤ. ပှၤလဲၤဘျၢၣ်န့ၢ်ဖုကၠီထံထံတခွးလီၤ ပှၤကဟဲက့ၤဟ့ၣ်ဃီၤဖုကၠီထံန့ၣ်, တဘျီန့ၣ် ဖုကၠီထံန့ၣ် ထုးထီၣ်ဝဲဒၣ်ပကတဲမးပသ့လါစုတဘိန့ၣ် စုလီၤပာ်ဝဲဃဲ, တဘျီန့ၣ် ထုးဒီးလၢအအ့ကွဲးခါန့ၣ်နၤ ထုးဒီးအ့ကွဲးန့ၣ် ရိးတၢ်အူတၢ်ပီနံၤနူၤ နံၤနူၤ နံၤနူၤန့ၣ် စုလီၤဖဲထံကျါပျဲၢ်, န့ၣ် အဝဲကျးလီၤဖဲပှၤခီၣ်ခံခီလိၤန့ၣ်ဃဲ, ဖုကၠီထံန့ၣ် ရိးတၢ်အူတၢ်ပီနံၤနူၤ နံၤနူၤဝံၤလီၤန့ၣ်, အံၤ ကဲတကးဖုပှၢ်, အိးလီၤက့ၤထံတခါအံၤ ထံအူထံပီတခါအံၤ, ဝဲတၢ်တဲနီၢ်မုၢ်ထူပၢ်န့ၣ်နီၤ, အိးလီၤဝဲ ကြီ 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 ထံတခွးဒံးဖးပျဲၢ်လါညါကျါနီၤ, တုၤလၢအီၣ်ဝံၤလီၤန့ၣ် ဖုကၠီထံန့ၣ် ထုးဒီးက့ၤအအ့ကွဲးတခါန့ၣ်ဒ် လီၤကမၢကမၣ်နၤ, ပှၤခီၣ်ကၢ်န့ၣ် တၢ်တဲဝဲ ပှၤတၢ်ဘျါညါဆဲးဆဲးက့နၤဧၢ, ဝ့ၢ်, ပှၤဒူဖိဒီဖိဒီးကွၢ်ဒ်ကၠီၣ်ထံမၤသးညါတဂၤ, တအၢ လီၤကမၢကမၣ်တၢ်လံ, ပှၤကူစါယါဘျါယဲဘၣ်ထံၣ်နီၣ်ဘၣ်နဂၤလဲၣ်နၤ, တနီၤနီၤပှၤစုကၢ်ခီၣ်ကၢ်တုၤလၢပှၤဘှီကမၢဘၣ်န့ၢ်ဘူးဒီးလၢအလါလၢခံလၢသၢလါဘူးလၢနံၣ်ညါဒီးတနီၤန့ၣ်, အတၢ်ဘျါညါတပယိၤဃီနီၤ တဘျီဃီတထံၣ်ဃီလီၤမတၤ ဝ့ၢ်ပှၤတဲသကိးနံၤနူၤန့ၣ် တဘျီတဘျီန့ၣ် ပှၤဒူဖိဒီဖိန့ၣ် ယူးယီၣ်ပာ်ကဲမီၤနဲၣ်န့ၣ် ပှၤဘၣ်လီၤပှ့ၢ်ပှၤသိခုသးခုနၤ, ပှၤတၢ်တဲမီၤနဲၣ်ဧၢ, ပှၤနၤအံၤဒ်တမံၤမံၤတမံၤန့ၣ် ပာ်ပိာ်နၤ နတၢ်သ့တၢ်ဘၣ် နတၢ်ကူၣ်ဘၣ်ကူၣ်သ့ နတၢ်စိတၢ်ကမီၤအိၣ်ယဲဒ်မၤစၢၤဘၣ်ပှၤတထံၣ်, မ့တမ့ၢ်ဘၣ်န့ၣ် ပှၤသရၣ်တဂၤအံၤလၢညါန့ၣ် တၢ်သူၣ်ဂ့ၤသးဝါလီၤ မၤစၢၤဘၣ်ပှၤန့ၣ်, ခါခါန့ၣ် မ့ၢ်မတၤဒုးကဲထီၣ်သးလၢတသ့ၣ်ညါဘၣ် တၢ်မၤဒီးဖုကၠီထံန့ၣ် သ့ၣ်ညါတၢ်ခဲလၢာ်လီၤ တတဲအါတဲစှၤတဘၣ်ကဲ, ကွၢ်ဖဲပှၤဒူဖိတဝီဖိလိၤန့ၣ် ကဲတကးမုၢ်ပှၤတကးဖုပှၢ်သ့ၣ်, ဖဲဒူပူၤတဝီပူၤမး ပှၤဆိးက့ဆါဘီအိၣ်ဒံးကါ, မ့ၢ်အိၣ်န့ၣ် တၢ်တၢ်တမံၤမံၤတမံၤမံၤန့ၣ် လဲၤဟံးန့ၢ်သးပှၤဆိးက့ဆါဘီန့ၣ် ဟဲက့ၤကွဲလၢသးအိၣ်အံၤ ပှၤလၢအိၣ်ဖျဲၣ်သ့ၣ်မနုၤ ပှၤလၢဂံၢ်တပှဲၤဘါတပှဲၤသ့ၣ်တဖၣ်န့ၣ် တၢ်တဲ ဘၣ်န့ၣ်ပှၤလဲၤကိးန့ၢ်ပှၤဆူးပှၤဆါန့ၣ် တၢ်တဲပှၤလၢအကျါန့ၣ် တၢ်မုၢ်ပှၢ်အိၣ်ဒီးတဂၤက့ တၢ်တဲတကးဖုပှၢ်ဧၢ ဒ်သးဖိမုၣ်အိၣ်တဂၤက့ ဒီးတၢ်အိၣ်ဖျဲၣ်ဖဲမဟါကီးလီၤ အဂံၢ်အဘါတအိၣ်ဘၣ် တၢ်တဲ ဟဲကွဲခဲလၢာ် ဟဲကွဲဒီးဖိဒံဖိသၣ်န့ၣ် တၢ်တဲဟဲကွဲ သးကမၤန့ၢ်သုဝဲ တဘျီန့ၣ် ပှၤဟဲကွဲညါတဂၤဝံၤတဂၤ, တဂၤဝဲပာ်လီၤတဂၤဝံၤတဂၤ, တဂၤဝံၤတဂၤန့ၣ် ပှၤနီၢ်မုၢ်ထူပၢ်န့ၣ် တၢ်ဂဲၤဆၢထၢၣ်အခီၣ်န့ၣ် တၢ်တဲဝဲဒၣ် တကဲတၢ်နီတမံၤဘၣ်န့ၣ် လီၤဃးဒီးအတၢ်န့ၣ် တၢ်တကးနီတဘျီဘျီဘၣ်န့ၣ် ပှၤသိၣ်ခုသးခုနၤ, ဟဲတုၤန့ၣ် ဖုကဆီထံတၢ်တဲကဲ တကးမုၢ်ပှၢ်တကးဖုပှၢ်သ့ၣ်, လဲၤမၤန့ၢ်သးထံနီၣ်လၢကတံၤဖးဒိၣ်ပူၤနီၣ်တကတံၤ တၢ်တဲ ပှၤဒူဖိထီဖိန့ၣ် လဲၤယီၤန့ၢ်ကတံၤဟဲက့ၤပာ်လီၤဝဲဃဲ ဘျီန့ၣ် နၤလဲၤဒၢၣ်ထံ ယၤလဲၤဒၢၣ်ထံလီၤ ပှၤဟဲက့ၤလူလၢဝံၤလီၤန့ၣ် ဖုကဆီထံန့ၣ် အကအုၣ်လီၤပဲသ့တဘိန့ၣ် ဘျီရိးတၢ်အူတၢ်ပီတဖျၢၣ်ဖိန့ၣ် ထုးထီၣ်ပဲသ့လီၤန့ၣ်ကဲ အံၤအီလီၤထံဖိနိဖိသ့ၣ်တဖၣ်အံၤ ပှၤအီလီၤလံ ပှၤလၢဆိးက့ဆါဘီသ့ၣ် လိၤဆါယီၢ်ဆါသ့ၣ်တဖၣ်န့ၣ် ပှၤတၢ်တဲဘျါညါတဘျီဃီနၤဧၢ ဘၣ်ဃးလၢပှၤပိာ်မုၣ်ဖဲအိၣ်ဖျဲၣ်ဒီးဖဲမနၤကီးတဂၤန့ၣ် တၢ်တဲပှၤဒီးပျံၤလီၤဝါမနၤလီၤဝါနၤ ဂ့ၤတအိၣ်ဘၣ်တအိၣ် ပှၤတဘျီန့ၣ် ဝဲအီလီၤဝဲဖုကဆီထံ ပသ့ထံတဘိန့ၣ်ဝံၤလီၤန့ၣ် ပှၤမဲာ်သၣ်ကပျီၤထီၣ်ဟဲက့ၤဂီၤထီၣ်ကဒါက့ၤနၤဧၢ, ပှၤတူၢ်ဘၣ်ဒ်သိးလၢအဂံၢ်အဘါန့ၣ်ဟဲထီၣ်နၤ, ပှၤသူၣ်က့သးပှၢ်တနီၤတူၢ်ဘၣ်ဒီး အ့ မ့ၢ်ဒ်သိးတူၢ်ဘၣ်ဒီးညါဘီၣ်လီၤညါတဘျုးနံၣ်ညါန့ၣ် ဂံၢ်ဘါန့ၣ်ဟဲထီၣ်ပှၤဂ့ၤကြံၢ်ပာ်ကဝဲၤတနီၤန့ၣ် သူၣ်ခုသးခုနၤ, တၢ်ပိာ်မုၣ်န့ၣ် ဒီးအဖိတဂၤန့ၣ် တၢ်တဲပှၤကၠီၤလီၤညါဖဲန့ၣ် ထံဖိထွဲန့ၣ် တကၠီၤခံန့ၣ်ခံကၠီၤ ပှၤဂံၢ်ဆူၣ်ဘါဆူၣ်ယဲန့ၣ် ပှၤထူတံၢ်တၢ်ဝးမၤတၢ်ဂ့ၤမးနၤ ပှၤဒူဖိဝဲစံးဘျုးစံးဖှိၣ်ဖုကဆီထံန့ၣ် တဲတသ့တဲတဘၣ်လၢၤဘၣ်နၤ, ပှၤဒူဖိတဝီဖိန့ၣ် တကၢထီၣ်ခံဒီးကဟဲက့ၤနၤ, ဖုကဆီထံတၢ်တဲကဲ တကးမုၢ်ပှၢ်တကးဖိပှၢ်သ့ၣ်, မ့ၢ်ဘၣ်ဃးလၢသရၣ်တၢ်န့ၣ် အဒူတဝီမ့ၢ် နကဘၣ်လဲၤညါဖးယံၤညါယၤ ဝါ ယံာ်တယံာ်ဘၣ်နၤ တၢ်တဲမ့ၢ်န့ၣ် နလဲၤတမူထူတဝီန့ၣ်တုၤလီၤတၢ်တဲအီၤ, တမံၤမံၤတမံၤမံၤန့ၣ် ကဲတၢ်တဟါညါနမုၢ်ဘၣ်လီၤဖးထီလံ, သးကဘၣ်ကွၢ်ဖဲသုဟံၣ်နီၣ်တနၤညါဒီး, ဝဲတၢ်တနၤခံနၤလီၤ ကွၢ်ဖဲမံကဲလီၤ တၢ်တဲမ့ၢ်န့ၣ် ဟဲတုၤတၢ်တဘျီတခီၣ်လီၤ. မ့မ့ၢ်လၢပှၤဒူဖိတဝၢ်ဖိလၢအဂုၤအဂၤသ့ၣ်တဖၣ်န့ၣ် တၢ်တဲဝဲဒၣ် က့ၤလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, တဘျီနီၢ်မုၢ်ထူလၢ နီၢ်မုၢ်ထူမိၢ်နီၢ်မုၢ်ထူပၢ်န့ၣ် က့ၤထီၣ်လၢဟံၣ်တၢ်လၢဒဲပူၤန့ၣ် ပှၢ်ခွဲးပျီမၤပျီဝံၤလီၤ ကဲနီၢ်မၤနဲၣ် ဟဲထီၣ်ကွၢ်လၢဟံၣ်ပူၤတဝဲ. တဘျီမၤနဲၣ်ဖုကဆီထံန့ၣ် လဲၤထီၣ်ဖဲဟံၣ်ပူၤဃီပူၤနၤ, လဲၤထီၣ်တုၤဖဲဟံၣ်ပူၤဃီပူၤန့ၣ် တၢ်တဲဒၣ်အဝဲ တုၤလၢမုၢ်ဘၣ်လီၤလၢပှၤမံဝဲဒၣ်တဂၤတဂၤနၤ, ဖုကဆီထံတမံဘၣ်. ဖုကဆီထံန့ၣ် တၢ်တဲဝဲဒၣ်တဝးက့ၣ်လီၤခီၣ်န့ၣ် ဆ့ၣ်နီၤအါထိးယၢ်ဟီ, ယၢ်ဟီယၢ်ဟီန့ၣ် ပှၢ်သရၣ်ဖဲအကၤထီၣ်တၢ်ဘီတဂၤန့ၣ် အကလုၢ်သီၣ်နၤဧၢ, ကဲသရၣ်ဖးဒိၣ်မၤနဲၣ်ဧၢ, မ့ၢ်ဘၣ်ဃးလၢနကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးသးတၢ်ယိးတၢ်ပျဲၤတဒုန့ၣ်န့ၣ် နမၤကလီကလးဒ်တန့ၢ်ဘၣ်. သးသ့ၣ်ညါလီၤ နၤဒ်နတၢ်ကူၣ်ဘၣ်ကူၣ်သ့ဒုးအိၣ်ဒီးဒုၣ်ဒီထၢညါ နမၤန့ၢ်ဒ်န့ၣ်လီၤမၢ်. ဘၣ်ဆၣ်သနာ်က့န့ၣ် ဒ်သိးလၢနမၤကန့ၢ်ကညီအဂီၢ်န့ၣ် နကဘၣ်ဃုထၢလၢပှၤဖိအိၣ်ဖျဲၣ်အနံၣ်ထံးဘၣ်အၢသ့ၣ်တဖၣ်န့ၣ်မးဒီး နမၤကန့ၢ်လီၤ. တၢ်တဲအီၤ အဃိန့ၣ် သးဟဲတဲကျၢၤဟဲပလီၢ်ပာ်နၤကန့ၣ် မၤတထံၣ် မၤစၢၤဘၣ်ပှၤဒူဖိတဝီဖိတထံၣ် တၢ်တဲအီၤ မ်နဲၣ်န့ၣ် ကျဲၤကခိၣ်ကျဲၤ ကျဲၤကျဲၤ မ်နဲၣ်န့ၣ် ဆ့ၣ်နီၤအါထိး ဒီဒီနၤပၢၢ်တုၤလၢပာ်ဖီမုၢ်တကွၢ်မုၢ်လီၤန့ၣ် မ်နဲၣ်န့ၣ်က့ၤမံဒီးနၤ, မံဒီးမံ, မံမံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ. ပှၤပၢၢ်တုၤမုၢ်ဝါထီၣ်ကဒီးတဂီၤန့ၣ် ပှၤဒူဖိတဝီဖိ ပှၤမုၢ်လံၤမုၢ်ပှၢ်ဟဲထီၣ်ဆၢမ့ၤခိၣ်ထံခိၣ်ဒီဒူၣ်ဒီထၢနၤဧၢ, နီၢ်မုၢ်ထူမိၢ်နီၢ်မုၢ်ထူပၢ်ဒီးဖီတ့ၢ်အီၣ်ဒီးဖဲန့ၣ်တၢ်တနီၤဒီး တဘၣ်လိၣ်ဖီအါဂီၢ်ဂီၢ်ဘၣ်. ပှၤတဝီန့ၣ်ဖျၢၣ်ဝံၤန့ၣ် ပှၤဟဲကၠီၤဝဲတဂၤတမံၤ တဂၤတမံၤ မ့ၢ်တၢ်ဒိးတၢ်လၣ် မ့ၢ်ညၣ်အုၣ်ထံဧါ မ့ၢ်နံၣ်သီအုၣ်ဧါ ပဲပိာ်အုၣ်ဧါ မ့ၢ်တၢ်ဖံးတၢ်ညၣ် ပှၤဟဲကၠီၤတၢ်ဖးညါ, တုၤလၢမ်နဲၣ်န့ၣ် ပၢဆိဝံၤဘျီဒီး ပှၤဒူဖိတဝီဖိအီၣ်မ့ၤအီထံဝံၤလီၤဒီး ဖုကဆီထံန့ၣ်သံကွၢ်လီၤလံ နကဲတကးမုၢ်ပှၢ်တကးမုၢ်ပှၢ်သ့ၣ်, ဘၣ်ဃးလၢနသုတဲဘၣ်ယၤမနၤကီးန့ၣ် ပှၤတကးမုၢ်ဖိဖိအိၣ်ဖျဲၣ်တဂၤမ့ၢ်ဧါ, ပှၤဖိပှ့ၤထီၣ်တဂၤ အိၣ်ဖျဲၣ်တဂၤမ့ၢ်ဧါ. တၢ်ပိာ်မုၣ်ဂၤန့ၣ် တၢ်ဒၣ်အမိၢ်ပၢ်လၢပှၤကျါ ဒီးတၢ်တဲအီၤမ်န့ၣ် သးဖိမုၣ်လၢတဝဲဒၣ်, နဖိမုၣ်န့ၣ်ဒီးတကးမုၢ်ပှၢ်, ဒ်သိးလၢအနံၣ်ထံးဘၣ်အၢန့ၣ် နသုလဲၤစုဘၣ်လံဧါ. ပှၤစုဘၣ်ဒံးဘၣ်ဒီး တၢ်တဲအီၤမ်န့ၣ် ဘၣ်မနုၤတၢ်တချုးတၢ်ဒါယဲၢ်ဘၣ်, ဒီးဒ်ဒီးဖိဒီးဖိဒီးလံၤ ယပှၢ်ဒီးတၢ်ကဲထီၣ်သးယဲၢ် ပှၢ်သူၣ်တအိၣ်သးအိၣ်လၢစုတၢ်ကူတၢ်ကၤဘၣ်နၤဧၢ နတၢ်တဲအီၤ မ့ၢ်န့ၣ်ဂ့ၤလံ, မ့ၢ်ဘၣ်ဃးလၢပှၤနံၣ်ထံးဘၣ်အၢတခါန့ၣ်, ကဲသုအိၣ်ဒၣ်သ့ၣ်တဖၣ်န့ၣ် သးကမၤစၢၤနသု, ဘၣ်ဃးလၢသရၣ်တဂၤန့ၣ် အတၢ်ဟူးတၢ်ဂဲၤန့ၣ်, အဃိန့ၣ် လဲၤကၢန့ၢ်ကပ့ၤန့ၣ် ဖဲသဝီပူၤန့ၣ် သုပှၤဒူဖိတဝီဖိန့ၣ် အိၣ်ပှဲၤဂၤလဲၣ်. သုတ့န့ၢ်တၢ်ဖိန့ၣ် တဂၤတဒု ဒ်သိးပှၤကညီဂီၢ်န့ၣ် ဖိသၣ်ဂီၤဒီးသုဖိမ့ၢ်အိၣ်တဂၤဒီး တ့န့ၢ်လၢအဂီၤတဂၤ သုတ့မ့ၢ်ဝံၤန့ၣ် ဘၣ်ဃးလၢသုသးနံၣ်သးလါန့ၣ် ကွဲးလီၤဖဲတၢ်ဂီၤဖိအလိၤန့ၣ်, သုတဝီတဖျၢၣ်ပူၤန့ၣ် ပှၤကညီမ့ၢ်အိၣ်ဂၤ 20 ဒီး မၤန့ၢ်တၢ်ဖိအဒု 20, မ့ၢ်အိၣ် 30 ဒီး မၤန့ၢ်တၢ်ဂီၤဖိန့ၣ်အဒု 30, လၢဃုာ်ဒီးဝဲဒၣ်တကးမုၢ်ဖိလၢပှၤက့ၤကွဲခံဂၤန့ၣ်ယ့ၣ်, တ့န့ၢ်တၢ်ဂီၤဖိခဲလၢာ်, တုၤလၢသုတ့ဖဲအတဃ့ထီဒံးဘၣ်အခါန့ၣ် ပှၤနံၣ်ထံးဘၣ်အၢတခါန့ၣ် မၤလီၤပာ်တက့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 , တၢ်ဂီၤဖိအိၣ်အဒုပှဲၤန့ၣ် မၤန့ၢ်တဂၤတက့, ဘျီန့ၣ် ပုၢ်နုာ်ဖဲတၢ်ဂီၤဖိန့ၣ်အလိၤန့ၣ်, တဘျီန့ၣ် ဟဲကၠီၤဆၢန့ၢ်သးဖဲအံၤအီၤတၢ်တဲအီၤ ပှၤဒူဖိတဝီဖိဒ်န့ၣ် တၢ်တွဲမၤကရီကဒါလံ လဲၤကၢန့ၢ်ကပ့ၤဟီၣ်ခိၣ်ဝံၤန့ၣ် ပှၢ်နၤတ့ယၤတ့ ပှၢ်တနီၤနီၤလၢတ့ယၤတ့သ့လဲၣ် တၢ်ဂီၤဖိဒီး, တ့ဒီးစုအခီၣ်ယဲန့ၣ်ဘၣ်လီၤဒီး တမ့ၢ်ဘၣ်တ့လီၤဃာ်ပှၤကညီဒီတဂၤတဲန့ၣ်တမ့ၢ်ဒီး, တ့ဒီးစုအခီၣ်ခိၣ်သၣ်ဃံလီၤန့ၣ် တၢ်တွဲတၢ်မၤလီၤဝဲနံၣ်က့ထံးဘၣ်အၢသ့ၣ်တဖၣ်န့ၣ်, တက့တက့တက့ ပှၤကညီမ့ၢ်အိၣ်ဂၤ 40 ဒီး မၤဝဲအဂၤ အဝဲအက့ 40 န့ၣ်, ဒီးဖိဒံဖိသၣ်ခဲလၢာ်ခဲဆ့န့ၣ် မၤဝဲဒၣ်ခဲလၢာ်ခဲဆ့နၤ, တဘျီန့ၣ် ပှၤဟဲကၠီၤဆၢလၢဖုကဆီထံလၢနၤ ပှၤဟဲကၠီၤဆၢဖုကဆီထံန့ၣ် ပှၤပျၢ်လီၤဖဲသ့ၣ်သၣ်လၢ်ပူၤန့ၣ် တၢ်တဲဝးဝးတလၢ်ပာ်နၤ, တဘျီန့ၣ်ဖုကဆီထံဒီးတဖီၣ်ဘၣ်, ဖုကဆီထံန့ၣ် ဟံးန့ၢ်ဝဲ ရိးန့ၢ်ဝဲတၢ်အူတၢ်ပီၣ်န့ၣ် နံၤနူၤ, နံၤနူၤ နံၤနူၤနၤ, တဘျီန့ၣ် ဖုလၢထံအူထံပီၣ်န့ၣ် ဖြး ဖြး ဖြးလီၤန့ၣ်, ကဲ တကးမုၢ်ပှၢ်တကးမုၢ်ပှၢ်သ့ၣ်ဧၢ, တၢ်တနၤညါအံၤန့ၣ် မုၢ်ဟါလီၤမ့ၢ်တုၤန့ၣ် သုအိၣ်လၢတဂၤကစၢ်အံၤတဂၤကစၢ်ဃီ, သုမ့ၢ်နၢ်ဟူတၢ်လီၤတိၢ်လီၤဆီတၢ်သီတၢ်သဲသ့ၣ်မတၤန့ၣ် သုဘၣ်လိၣ်ထွဲဒီးတၢ်ချၢတဂ့ၤဧါ. မုၢ်မဟါန့ၣ် အိၣ်လၢသုတဂၤကစၢ်အံၤတဂၤကစၢ်ဃီ ထုးထီၣ်ဃီခဲလၢာ်န့ၣ် ဟးက့ၤထီၣ်က့ၤလီၤလၢတဂ့ၤဧါ တၢ်တဲအီၤ. တဲသကိးတၢ်နံၤနူၤနံၤနူၤလၢန့ၣ် ပှၤဒူဖိတဝီဖိန့ၣ် သူၣ်ခုသးခု နဘူးဒီးလၢမုၢ်ကထိဘျီဒီးတၢ်တဲဝဲဒၣ်, ပှၤဒူဖိတဝီဖိသ့ၣ်မတၤန့ၣ် နဖီန့ၢ်ကဒီးမီၤနဲၣ်ဆိလီၤန့ၣ် ပှၤတုၤလၢမီၤနဲၣ်ပၢဆိဝံၤလီၤန့ၣ် အဝဲသ့ၣ်န့ၣ်က့ၤဝဲလၢတဂၤကစၢ်အံၤတဂၤကစၢ်ဃီနၤ, မ့မ့ၢ်လၢမီၤနဲၣ်ဒီး ကဘၣ်အိၣ်ခိးအပၢၢ်တုၤလၢမုၢ်ဟါမးဒီး ကစးထီၣ်တၢ်ရဲၣ်တၢ်ကျဲၤသ့န့ၣ်လီၤ. နကဲ နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢဖုကဆီထံ, ဖုကဆီထံနၤနီၤ, 15 ကူာ်တကူာ်ဒီး ပကမၤပၢၢ်တုၤဖဲတစဲးဖိတၢ်နၤနီၤ. အဃိန့ၣ်ဒီး ပုၢ်ဒ့တဂၤဒီး တၢ်တနွံညါဝဲဆှၢန့ၢ်အတကူာ်လီၤ ဒီပုၢ်ဒီဝဲၢ်သ့ၣ်, တၢ်ကစၢ်တၢ်ကိးကိးက့ဆဲးဆဲး, တဘျါတဝၢ်ဒံးဘၣ်နၤဧၢ, နတဲဝဲဒၣ်မ့ၢ်ဘျါဒီးကမၤလၢပှဲၤန့ၢ်သုသပှၢ်ကတၢၢ်အံၤလီၤ. တၢ်မၤအၢၣ်လီၤနသုဒီးအၢၣ်လီၤတဘိအံၤဘၣ်, ကတဲဒီးဝဲအၢၣ်လီၤတၢ်ဝံၤဒီးမၤတလၢပှဲၤ, တၢ်ပှၤကညီအဂၤတၢ်ခိၣ်သ့အါမံၤလီၤ. အဃိန့ၣ် သုမ့ၢ်ဘၣ်သးအ့န့အ့န့တခီဘၣ်နီတမံၤဘၣ်. ကိးညီနုၢ်ဘၣ်ယဲ ဒၢကီၢ်ထါမဒါစံးပြ့လီၤ. အဃိန့ၣ် တမံၤမံၤတမံၤမံၤဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်ဒီးဝံသးစူၤလီၤ. ဖိကၠီထံမ့ၢ်တလီၤဘၣ်ဆၣ်သနာ်က့န့ၣ် တၢ်တဲလၢအဂုၤအဂၤဒ်လီၤအိၣ်လီၤမးနီၤနီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဝဲယဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပဒုၣ်ပဒါမိၢ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.